ကဲ ကဲ ကဲ, ဂီၤနံၤဟါနၤလၢအဂ့ၤ ဒီပုၢ်ဒီဝဲၢ်မုၢ်ဂၢ်ဖါတံၢ်ကိးဒံနီၢ်ဂၤဒဲး, လၢဆၢကတီၢ်နၣ်ရံၣ်ခဲအံၤ ပဟဲက့ၤတိၢ်လီၤကဒီးပသး Karen Story Entertainment လၢအသီတဘျီကဒီးလံနီၤ. လၢခဲအံၤန့ၣ် ယကဟဲတဲဒိကနၣ်သကိးပၠး ဒီပုၢ်ဒီဝဲၢ်မုၢ်ဂၢ်ဖါတံၢ် တၢ်တဲပူတၢ်လၢပျၢၤလၢအသီတဖျၢၣ်ကဒီး, တၢ်တဲပူတၢ်လၢပျၢၤလၢ ယကဟဲတဲအီၤလၢဆၢကတီၢ်နၣ်ရံၣ်ခဲအံၤန့ၣ်နီၤ, အခိၣ်တီန့ၣ် ကမ့ၢ်ဝဲဒၣ် ပှၤပတီၢ်မုၣ်ဖိနီၢ်ချၢၣ်လၢ်န့ၢ်အဝၤလၢ စီၤပၤအတၢ်တဲပူတၢ်လၢပျၢၤန့ၣ်လီၤ. တၢ်တဲပူတၢ်လၢပျၢၤတယုၢ်မ့ၢ်ကမၤကဒီးသးဒ်လဲၣ်ဒီး ပကအိၣ်ခိးဒိကနၣ်သကိးပၠးဝဲဒ်ဒ်သိးသိးနီတထံၣ်နီၤနီၤ ဒီပုၢ်ဒီဝဲၢ်. အခဲအံၤဒုး ပတမၤယံာ်မၤနီၢ်တၢ်ဆၢကတီၢ်လၢၤဘၣ်, ပကလဲၤကဒီးလၢ ပှၤပတီၢ်မုၣ်ဖိနီၢ်ချၢၣ်လၢ်န့ၢ်အဝၤလၢ စီၤပၤအတၢ်တဲပူတၢ်လၢပျၢၤန့ၣ်လီၤ. တၢ်တဲဝဲဒၣ်လၢညါလၢပျၢၤန့ၣ်နီၤ, ပှၤတဲဝဲဒၣ်ကစီၤပၤအိၣ်ဝဲဒၣ်တဂၤနီၤ. ကစီၤပၤတဂၤန့ၣ်န့ၣ်နီၤ, အဝဲန့ၣ် ပမ့ၢ်ဘၣ်တဲန့ၣ်န့ၣ် အမါတအိၣ်ဘၣ်နီၤ. အဃိဒီးကစီၤပၤတဂၤန့ၣ် အဝဲဆိကမိၣ်လီၤဝဲဒၣ် ပှၤတၢ်လၢယၤတဂၤ ယကဲလၢကစီၤပၤဒီတဂၤညါဒီး ယတန့ၢ်ဘၣ်ယမါနီတဂၤဒုး ဒုးကဲလီၤဝဲလဲၣ်နီၤ. တၢ်ဒုးကဘၣ်ဟးလူၤဃုဝဲမါနီတဂၤသုနီၤ. ဒီးကစီၤပၤတဂၤန့ၣ်ခီန့ၣ် ပမ့ၢ်ဘၣ်တဲပှၤတဂၤန့ၣ်ခီန့ၣ် ကဲဝဲဒၣ်ကစီၤပၤလၢယွ့ပိာ်မုၣ်နီၤနီၤ. ပှၤန့ၣ်ခီန့ၣ် အမ့ၢ်လီၤကီပိာ်မုၣ်ဟီန့ၣ် လီၤကီဝဲဒၣ်ပိာ်မုၣ်လၢအိၣ်ဒၣ်ယိယိဖိနီၤ, တလိၣ်ဘၣ်ပိာ်မုၣ်လၢကူၣ်ဘၣ်ကူၣ်သ့လၢဒိၣ်တၢ်ဂ့ၤလီၤတိၢ်လီၤဆီလၢအိၣ်ဒီးအတၢ်ထူးတၢ်တီၤဘၣ်နီၤ. တၢ်လၢကစီၤပၤတဂၤန့ၣ်ခီန့ၣ် ကဲဝဲဒၣ်ကစီၤပၤတဂၤလၢ လိၣ်ဘၣ်အမါလၢ လိၣ်ဝဲဒၣ်ပိာ်မုၣ်ဖိန့ၣ် ကဘၣ်မ့ၢ်ဒိၣ်တၢ်ယိယိဖိ လၢအသူၣ်ဂ့ၤသးဝါခုဖံးခုမၤနီၤ, အဲၣ်ဖံးအဲၣ်မၤလၢဖီအီၣ်တ့ၤအီၣ်တၢ်လၢဟံၣ်ပူၤနီၤ. ဒီးဖဲန့ၣ်ဘျီဒီး ပမ့ၢ်ဘၣ်တဲန့ၣ် ကစီၤပၤတဂၤန့ၣ်န့ၣ်နီၤ အဝဲအိၣ်ဝဲဒၣ်ဘၣ်တနံၤတခီန့ၣ်န့ၣ် အဝဲဆိကမိၣ်လီၤဝဲဒၣ် ပှၤယၤဒုး ယမ့ၢ်ဃုယမါန့ၣ် ဘၣ်ဒီးယကစၢ်ကဘၣ်ဝၢ်လီၤဃုလၢယကစၢ်လီၤ. ယတမၢပှၤဃုန့ၢ်ယၤနီတဂၤဘၣ်နီၤ. ဒီးဖဲန့ၣ်ဘျီဒီး အဝဲဆိကမိၣ်ဆိကမိၣ်လီၤန့ၣ် ကစီၤပၤတဂၤန့ၣ် အဝဲပာ်လီၤသးလၢအကစၢ်ကဟးလူၤဃုမါလၢကစၢ်လီၤ. ဒီးအဝဲဆိကမိၣ်ဝဲဒၣ်တၢ် ယမ့ၢ်ဟးလူၤဃုယမါလၢယကစၢ်ဒၣ်ဝဲဒုး တၢ်အံၤပှၤမ့ၢ်သ့ၣ်ညါယၤလၢကစီၤပၤဒုးတကဲထီၣ်ဘၣ်နီၤ. ဘၣ်ဒီးယကဘၣ်ကူထီၣ်ကၤလီၤတၢ်ကူတၢ်ကၤလၢအဖျါဒ်သိးပှၤဖှီၣ်ဖိယာ်ဖိပှၤတၢ်တအိၣ်တၢ်တယၢၤဘၣ်နီၤ. ဒီးဖဲန့ၣ်ဘျီန့ၣ် ပမ့ၢ်ဘၣ်တဲန့ၣ် ကစီၤပၤတဂၤန့ၣ်န့ၣ်နီၤ, တုၤလၢဖဲန့ၣ်ဘျီဒီး အဝဲဆိကမိၣ်ဒ်ဆိကမိၣ်ကဒါလီၤန့ၣ် အဝဲကူထီၣ်ကၤထီၣ်ဝဲဒၣ်တၢ်ကူတၢ်ကၤလၢဖျါညါမုၢ်ညါပြဲးဖျါဒ်သိးပှၤဖှီၣ်ဖိယာ်ဖိ ဘျီဒီးအဝဲဝံလီၤဝဲဒၣ်ဒီးထၢၣ်ဃးသံတဖျၢၣ်နီၤ. တုၤလၢကစီၤပၤတဂၤန့ၣ် အဝဲကူထီၣ်ကၤထီၣ်ဝဲဒၣ်တၢ်ကူတၢ်ကၤလၢညါမုၢ်ညါပြဲးဝံထီၣ်ဒီးထၢၣ်ဒီးမီၤလၢ ဃးမုၢ်ဃးသံလီၤန့ၣ်, အဝဲစံၣ်လီၤလၢအနူၢ်ကၠီၤချၢလီၤဒီး အဝဲပိာ်လီၤဝဲဒၣ်ကျဲတဘိလီၤန့ၣ် အဝဲဟးလံနီၤနီၤ, ကဟးလူၤဃုကွၢ်ဝဲဒၣ်ပှၤပိာ်မုၣ်ဖိတဂၤဝံၤတဂၤ တဂၤဝံၤတဂၤနီၤ. ဒီးကစီၤပၤတဂၤန့ၣ် အဝဲတ့ထီၣ်သးလၢဘၣ်အၢဘၣ်သီဖျါဒ်သိးပှၤဖှီၣ်ဖိယာ်ဖိလၢပှၤတၢ်တအိၣ်တၢ်တယၢၤဘၣ်ဘျီန့ၣ်နီၤ, အဝဲစံၣ်လီၤပိာ်ထီၣ်ကျဲဟးဝဲဒၣ်လၢခူပူၤဝ့ၢ်ပူၤလၢဒူပူၤသဝီပူၤတဖျၢၣ်ဘၣ်တဖျၢၣ်တဖျၢၣ်ဘၣ်တဖျၢၣ်နီၤ. ဒီးမ့မ့ၢ်လၢပှၤအဂုၤအဂၤလၢထံဖိကီၢ်ဖိကမျၢၢ်ပှၤခူပှၤကညီလၢဟးလၢကျဲခိၣ်ကျဲကပၤန့ၣ် ထံၣ်ဝဲဒၣ်ကစီၤပၤတဂၤနာ်က့သ့ၣ်န့ၣ် အသုသ့ၣ်ကွၢ်နီၣ်ဝဲဒၣ်တဘၣ်ဘၣ်နီၤ. ဒီးဖဲန့ၣ်ဘျီဒီးကစီၤပၤတဂၤန့ၣ် အဝဲပိာ်လီၤဝဲဒၣ်ကျဲလီၤအဝဲလဲၤနီၤ. အဝဲလဲၤလဲၤလဲၤဘျီဒီး ဟးထံၣ်ဝဲဒၣ်ပှၤပိာ်မုၣ်ဖိ ဟးလၢကျဲကပိာ်ကျဲကပၤန့ၣ် ကွၢ်ဝဲဒၣ်တဂၤဂၤဒီးအတၢ်ဒိၣ်တၢ်ဂ့ၤဂၤမံၤဂၤမံၤ, ကွၢ်ဝဲလဲၤန့ၣ်တဂၤဂၤဒီးအတၢ်ဂ့ၤဂၤမံၤဂၤမံၤ, နာ်က့အီၤန့ၣ် တၢ်တဘၣ်ဘၣ်အသးဒံးဘၣ်နီၤနီၤ. ဒီးဖဲန့ၣ်န့ၣ် မ့ၢ်ဘၣ်တဲန့ၣ် ကစီၤပၤတဂၤန့ၣ် အဝဲပိာ်လီၤကျဲဒီးဘျီဒီး အဝဲဆိကမိၣ်ဝဲဒၣ် ပှၤတၢ်အံၤ ဟးဃုပသ့ ပှၤပိာ်မုၣ်လၢခူပူၤဝ့ၢ်ပူၤကျါ ကွၢ်အဒိၣ်တၢ်ဂ့ၤလီၤတိၢ်လီၤဆီလၢကဘၣ်ယသူၣ်ယသးတအိၣ်နီတဂၤလဲၣ်. ဒီးဖဲန့ၣ်န့ၣ် ကစီၤပၤတဂၤန့ၣ် အဝဲဟးဝဲဒၣ်လၢဝ့ၢ်ပူၤန့ၣ် ဟးထံၣ်ဝဲဒၣ်ပှၤပိာ်မုၣ်တဂၤဝံၤတဂၤ တဂၤဝံၤတဂၤလီၤဒီး အဝဲလဲၤတဲဒၣ်ဒီးပှၤပိာ်မုၣ်ကျါန့ၣ်နီၤ. အဝဲလဲၤတဲဒၣ်ဒီးပှၤပိာ်မုၣ်ကျါန့ၣ်ဘျီဒီး တၢ်ပမ့ၢ်ဘၣ်တဲပှၤလၢအိၣ်လၢခူပူၤဝ့ၢ်ပူၤပှၤပိာ်မုၣ်ကျါန့ၣ် မ့ၢ်ထံၣ်ပှၤပိာ်ခွါလၢ တ့လီၤသးလၢပကတဲဖျါညါမုၢ်ညါပြဲးဘၣ်အၢဘၣ်သီမံၤပှၤ တဘၣ်သးမၤဘူးယံၤဘၣ်နီၤ. ဒီးဖဲန့ၣ်န့ၣ် ကစီၤပၤတဂၤန့ၣ်ခီဒီး အဝဲတ့လီၤသးညါမုၢ်ညါပြဲးဘၣ်အၢဘၣ်သီဒီး အဝဲဟးတဲဒၣ်ဒီးပှၤပိာ်မုၣ်လၢဝ့ၢ်ပူၤတဂၤဂၤဒီး ပှၤပိာ်မုၣ်တတဲတၢ်ဒီး ပှၤပိာ်မုၣ်တဲအီၤလၢနဒိၣ်တၢ်ဘၣ်အၢသီ နဒိၣ်တၢ်ဖျါညါမုၢ်ညါပြဲး တဘၣ်လိၣ်ဟဲမၤဘူးပှၤတဂ့ၤ. ဖဲန့ၣ်ဒီးကစီၤပၤဒီး အဝဲဆိကမိၣ်ဝဲဒၣ်လၢအသးပူၤ, ဒီးသုပိာ်မုၣ်ကျါဒီး သုဒိၣ်တၢ်အီၤဒီးဘၣ်ယၤဒီးကွၢ်ဒီးဂ့ၤယံၤဒီး လၢသုတၢ်ပာ်သူၣ်ပာ်သးကျါ သုသူၣ်သုသးတဂ့ၤလဲၣ်. ဖဲန့ၣ်ဘျီန့ၣ် ကစီၤပၤန့ၣ် အဝဲဆိကမိၣ်လၢအသးပူၤ, ပိာ်မုၣ်ကျါဒုးကဲထီၣ်ဝဲ, ပိာ်မုၣ်ကျါဒိၣ်တၢ်ဂ့ၤနာ်က့သ့ၣ် ပာ်ထီၣ်ထီသးပာ်ဒိၣ်လီၤသးကွၢ်တလီၤတၢ်, အဃိန့ၣ် ဘၣ်ဒီးဒုးပှၤပိာ်မုၣ်လၢခူပူၤဝ့ၢ်ပူၤကျါဒုးတကျိးဘၣ်နီၤ. ယကဘၣ်လဲၤဃုပၠးဝဲပှၤပိာ်မုၣ်လၢအိၣ်လၢကစၢၢ်ခိၣ်ကလိကျါတထံၣ်ဧါနီၤ. ဒီးဖဲန့ၣ်ဘျီဒီးကစီၤပၤတဂၤန့ၣ် အဝဲပိာ်လီၤဒီးကျဲဘျီန့ၣ် အဝဲလဲၤထီၣ်ဝဲဒၣ်လၢသဝီလၢပှၢ်ကျါန့ၣ်, အဝဲလဲၤလဲၤလဲၤဖဲန့ၣ်ဘျီန့ၣ် ပမ့ၢ်ဘၣ်တဲကစီၤပၤန့ၣ်နီၤ, အဝဲလဲၤတုၤဝဲဒၣ်လၢသဝီတဖျၢၣ်နီၤ. သဝီတဖျၢၣ်န့ၣ်ခီဒီး ပမ့ၢ်ဘၣ်တဲန့ၣ် န့ၢ်ဝဲဒၣ်လၢပှၤကညီကစၢၢ်ခိၣ်သဝီ. ပှၤကညီကစၢၢ်ခိၣ်သဝီဖဲန့ၣ်ကျါန့ၣ်ဟီဒီး တၢ်ပှၤတၢ်အိၣ်တၢ်ယၢၤဟီတအိၣ်ဘၣ်နီၤ. အိၣ်ဒၣ်လၢပှၤမၤအီၣ်ကျီၤမၤအီၣ်ဘု သူၣ်အီၣ်ဖျးအီၣ်တၢ်ဒ်သိးလၢပကတဲလၢပှၤမုၢ်ဆ့ၣ်မုၢ်ဂီၤမၤအီၣ်တၢ်လီၤ. ဒီးလၢသဝီတဖျၢၣ်န့ၣ်အပူၤခီန့ၣ်န့ၣ်နီၤ အိၣ်ဝဲဒၣ်ဒီးပကတဲပှၤပိာ်မုၣ်ဖိလၢဒိၣ်တၢ်ဂ့ၤလီၤဆီအိၣ်ဝဲဒၣ်တဂၤနီၤ. ဒီးတၢ်ပိာ်မုၣ်တဂၤန့ၣ်ခီန့ၣ်နီၤ ပှၤကိးဝဲဒၣ်မံၤလၢနီၢ်ချၢၣ်လၢ်နီၤ. တၢ်လၢနီၢ်ချၢၣ်လၢ်တဂၤန့ၣ်န့ၣ် အဝဲအိၣ်ဝဲဒၣ်လၢသဝီတဖျၢၣ်န့ၣ်အပူၤန့ၣ် ပှၤမ့ၢ်ဘၣ်တဲန့ၣ် ပှၤပိာ်တၢၢ်ပိာ်ခွါကွၢ်ဂ့ၤဖှိၣ်အီၤဒီဒူၣ်နီၤ. တၢ်လၢနီၢ်ချၢၣ်လၢ်တဂၤန့ၣ်ခီန့ၣ် အဝဲကဲဝဲဒၣ်ပိာ်မုၣ်ဖိတဂၤလၢအဒိၣ်တၢ်အီၤဒီးဂ့ၤ သးအီၤဒီးဂ့ၤ, ဝံၤဘျီဒီးအဝဲမ့ၢ်တဲတၢ်ဒီးပှၤသူၣ်က့သးပှၢ်န့ၣ်န့ၣ် အဝဲန့ၣ်တၢ်သ့ၣ်ညါထီၣ်ဘးနီၤ. နာ်က့အီၤန့ၣ် မ့မ့ၢ်လၢအပၢ်ဃီန့ၣ်နီၤ အိၣ်ဒီးတၢ်ပာ်ထီၣ်ထီသးတစဲးတမှဲးက့နၤဧၢနီၤ. မ့မ့ၢ်လၢပှၤပိာ်တၢၢ်ပိာ်ခွါလၢကလီကလး မ့ၢ်ဟဲကးအဲၣ်ဖိမုၣ်လၢတၢ်တအိၣ်တၢ်တယၢၤဘၣ်န့ၣ် တဘၣ်သးဒုးတ့ဒုးဖျီဝဲဘၣ်နီၤ. အဃိန့ၣ် နီၢ်ချၢၣ်လၢ်န့ၣ်န့ၣ်နီၤ ပှၤပိာ်ခွါမ့ၢ်ဟဲကးအဲၣ်အီၤတဂၤဂ့ၤတဂၤန့ၣ် အါတက့ၢ်လၢပှၤတဒိးန့ၢ်ဘၣ်တၢ်အဲၣ်ဘၣ်ခီဖျိလၢအပၢ်နီၤ. ဒီးဖဲန့ၣ်ဘျီဒီး ပမ့ၢ်ဘၣ်တဲန့ၣ်န့ၣ်နီၤ ဘၣ်တနံၤတခီန့ၣ်န့ၣ် ကစီၤပၤန့ၣ်တဂၤလၢပကတဲအဝဲတ့လိာ်သးဒ်သိးပှၤဘၣ်အၢဘၣ်သီပှၤဖှီၣ်ဖိယာ်ဖိ အဝဲပိာ်ထီၣ်ကျဲဘျီန့ၣ် အဝဲလဲၤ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 တုၤဝဲဒၣ်သဝီတဖျၢၣ်လၢ ပှၤပတီၢ်မုၣ်ဖိနီၢ်ချၢၣ်လၢ်အိၣ်ဝဲဒၣ်သဝီတဖျၢၣ်န့ၣ်ဘျီန့ၣ်နီၤ ပမ့ၢ်ဘၣ်တဲဖဲဒီးကစီၤပၤတဂၤန့ၣ် အဝဲဟးဟးဘျီဒီးလဲၤတုၤဝဲဒၣ်လၢနီၢ်ချၢၣ်လၢ်ဟံၣ်မဲာ်ညါန့ၣ် ဒီးနီၢ်ချၢၣ်လၢ်ဟံၣ်ခီဒီး ပမ့ၢ်ဘၣ်တဲန့ၣ် တမ့ၢ်လၢဟံၣ်ဒိၣ်ကျိၤသွါယဲဘၣ်နီၤ, တ့လီၤဝဲဒၣ်လၢသ့ၣ်ဖဲတကံဒံဖိဒီး အိၣ်ဝဲဒၣ်ဒီဖိမိၢ်ဒီဖိပၢ်သၢဂၤန့ၣ် နီၢ်ချၢၣ်လၢ်န့ၣ်ဒီး တၢ်တဝီန့ၣ်န့ၣ်နီၤ ပမ့ၢ်ဘၣ်တဲန့ၣ်န့ၣ် အဝဲဖီဒိးအီၣ်ဝဲဒၣ်အမိၢ်ပၢ်တၢ်နၤဧၢနီၤ. မ့မ့ၢ်လၢအမိၢ်ပၢ်ဒီးလဲၤဖံးလဲၤမၤဟဲက့ၤဘျီဒီး အိၣ်ဘှံးအိၣ်သါဘျီန့ၣ်နီၤ ဆ့ၣ်နီၤအိၣ်ဘှံးလၢဟံၣ်ပူၤန့ၣ်ဃဲဃဲဃဲ နီၢ်ချၢၣ်လၢ်န့ၣ် အိၣ်လၢဖးကပူၤန့ၣ် ဖီအီၣ်တ့ၤအီၣ်တၢ်လဲၤကူၣ်လီၤ. ဖဲန့ၣ်ဘျီဒီးကစီၤပၤတဂၤန့ၣ် အဝဲလဲၤလဲၤဝဲဒၣ်တုၤဝဲဒၣ်လၢနီၢ်ချၢၣ်လၢ်ဟံၣ်ကပၤလီၤဒီး အဝဲကွၢ်ကၠူၣ်ဝဲဒၣ်လၢနီၢ်ချၢၣ်လၢ်ဟံၣ်ပူၤန့ၣ် ထံၣ်ကၠိဝဲဒၣ်နီၢ်ချၢၣ်လၢ်တဂၤန့ၣ် ဖီအီၣ်မ့ၤလၢဖးကပူၤန့ၣ်နီၤ ကၤဝဲဒၣ်ဒီးဆ့ကညီ ပကတဲဆ့မိၢ်ဝါတဘ့ၣ် ခိၣ်သၣ်ဃံဆူၣ်လီၤကစဲးဖးထီနီၤ ညၣ်ဝီဝါဖိမဲာ်တူၢ်ဆူၣ်သူသူဖိ ကစီၤပၤန့ၣ်တုၤလၢအထံၣ်လီၤဝဲဒၣ်နီၢ်ချၢၣ်လၢ်န့ၣ် ဖီအီၣ်မ့ၤလၢဖးကပူၤထံးလီၤန့ၣ်နီၤ ကွၢ်ဝဲဒၣ်အ့ၣ်အ့ၣ်နၤ ပှၤတၢ်ပိာ်မုၣ်ကညီမုၣ်ဖိတဂၤဒုဒီး မ့ၢ်ဒိတၢ်ဂ့ၤရၤလံ ဒီးတၢ်ပိာ်မုၣ်ဝဲဒု ကနၣ်နၤ အိၣ်လၢကစၢၢ်ခိၣ်ဖီမ့ၤဖီထံသ့ယါဒု ပှၤပိာ်မုၣ်ဝဲဒု ယကဘၣ်လဲၤကးအဲၣ်ဘၣ်နီတထံၣ်နၤနီၤ. ဒီးဖဲန့ၣ်ဘျီဒီးကစီၤပၤန့ၣ်ဒီး အဝဲ တၢ်ကူတၢ်ကၤတၢ်ညၣ်မုၣ်ညၣ်ပြဲၤဒီး အဝဲလဲၤဃီၤဝဲဒၣ်လၢနီၢ်ချၢၣ်လၢ်ဟံၣ်န့ၣ် လဲၤတုၤဝဲဒၣ်လၢနီၢ်ချၢၣ်လၢ်ဟံၣ်မဲာ်ညါလီၤဒီး ဖဲန့ၣ် အဝဲကွၢ်ကၠိဝဲဒၣ်လၢဟံၣ်ပူၤန့ၣ် ထံၣ်ဝဲဒၣ်လၢနီၢ်ချၢၣ်လၢ်အမိၢ်ပၢ်န့ၣ် ဆ့ၣ်နီၤအိၣ်ဘှံးအီၣ်တဘျုးတၢ်ယါဃဲဃဲဃဲ ဖဲန့ၣ်ဘျီဒီးကစီၤပၤန့ၣ် အဝဲကိးကၠိလီၤဝဲဒၣ်နီၢ်ချၢၣ်လၢ်အမိၢ်ပၢ်န့ၣ်, ဧၢ မုၢ်ဂၤဖါတံၢ်, ဧၢ မုၢ်ဂၤဖါတံၢ်, မၤဒုလဲၣ်. ဒီးနီၢ်ချၢၣ်လၢ်အမိၢ်ဒီးကွၢ်လီၤဝဲဒၣ်လၢဟံၣ်ပူၤဒီး အ့ဟ့ၣ်ဒီးထံၣ်လၢတၢ်ပိာ်ခွါတဂၤဒီး ဟဲကိးဒၣ်လၢဟံၣ်မဲာ်ညါ, နာ်က့အီၤဒီးကူတၢ်ကၤတၢ်ညၣ်မုၣ်ညၣ်ပြဲၤဒီးထၢၣ်ဘၣ်အၢဘၣ်သီတဖျၢၣ် ဒီးဖဲန့ၣ်ဘျီဒီးနီၢ်ချၢၣ်လၢ်အမိၢ်န့ၣ် စံးဝဲဒၣ်ကစီၤပၤန့ၣ်, ဒီးဆူလီၤတၢ်ဖိဒိၣ်ခွါ, နကလဲၤတုၤက့ၤတုၤဖဲလဲၣ်မုၢ်ဂၤဒဲး. ဒီးပမ့ၢ်ဘၣ်တဲန့ၣ် နီၢ်ချၢၣ်လၢ်အမိၢ်ပၢ်ဒီးတၢ်ထံၣ်ကစီၤပၤနာ်က့သ့ၣ်ဒီး သ့ၣ်ညါလၢကစီၤပၤဝဲလဲၣ်နီၤ, ကစီၤပၤတဂၤတ့လိာ်သးဘၣ်အၢဘၣ်သီဒီးတၢ်တလီၤဂာ်ကၠီၤလိာ်ကစီၤပၤ. ဒီးဖဲန့ၣ်ဘျီန့ၣ် ကစီၤပၤန့ၣ် တဲဘၣ်န့ၢ်ဝဲဒၣ်နီၢ်ချၢၣ်လၢ်အမိၢ်ပၢ်န့ၣ်, အၢ မုၢ်ဂၤဖါတံၢ်ဧၢ, တၢ်တနံၤညါအံၤဒီး ယဟးလိာ်ကွဲဟးကသုၣ်ဟးကသီမး, ခဲန့ၣ်ဒုဒီးဟးဒီး မၤသးလၢ တူၢ်ဘၣ်လီၤဂာ် ဘၣ်သးအိၣ်ဘှံးအိၣ်သါယ့ ဆိကမိၣ်သးကဟဲထီၣ်အိၣ်ဘှံးအိၣ်သါလၢသုဟံၣ်ပူၤဧါ, မ့ၢ်ဟဲထီၣ်အိၣ်ဘှံးအိၣ်သါအီထံအီနိန့ၣ်က့ၤဧါနၤ. ဒီးနီၢ်ချၢၣ်လၢ်အမိၢ်ဒီးတဲဘၣ်န့ၢ်ဝဲဒၣ်ကစီၤပၤန့ၣ်, အၢ တၢ်ဖိဒိၣ်, ဟဲထီၣ်အိၣ်ဘှံးအိၣ်သါလၢဟံၣ်ပူၤန့ၣ်ဝဲသၢ, ဟဲထီၣ်လၢဟံၣ်ပူၤအံၤ ဟဲဆ့ၣ်နီၤအီတဘျုးတၢ်ယါတဲသကိးတၢ်ဃဲဃဲဃဲ. ဒီးဖဲန့ၣ်ဘျီဒီးမ့ၢ်ဘၣ်တဲန့ၣ် ကစီၤပၤန့ၣ် အဝဲလဲၤထီၣ်ဝဲဒၣ်လၢနီၢ်ချၢၣ်လၢ်အမိၢ်ပၢ်ဟံၣ်ပူၤ ဒီးတုၤလၢကစီၤပၤန့ၣ် အဝဲလဲၤထီၣ်တုၤဝဲဒၣ်လၢနီၢ်ချၢၣ်လၢ်အမိၢ်ပၢ်ဟံၣ်ပူၤလီၤဒီး နီၢ်ချၢၣ်လၢ်ပၢ်န့ၣ် ကွၢ်ဃီၤဝဲဒၣ် ပှၤတဂၤဒီး ကူတၢ်ကၤတၢ်ညၣ်မုၣ်ညၣ်ပြဲၤဝံၤဒီးထၢၣ်ကညီဘၣ်အၢဘၣ်သီတဖျၢၣ် မ့ၢ်ကလဲၤတုၤက့ၤတုၤလဲၣ်နၤ. ဖဲန့ၣ်ဘျီန့ၣ် နီၢ်ချၢၣ်လၢ်ပၢ်န့ၣ် စံးဝဲဒၣ်ကစီၤပၤန့ၣ်, ဒီးဆူလီၤတၢ်ဖိဒိၣ်ခွါ, နကလဲၤတုၤက့ၤတုၤဒီးဖဲလဲၣ် တံၤတဲနဒၣ်အံၤ နဟးဒီးနတထၢၣ်ဒီးမၤဒၣ်အံၤ မ့ၢ်နကမၤတုၤဖးယံၤဧါနၤ. ဒီးကစီၤပၤဒီးအဝဲတဲဘၣ်န့ၢ်ဝဲဒၣ် နီၢ်ချၢၣ်လၢ်အပၢ်န့ၣ်, ဖါတံၢ်ယၤဒုး မၤတုၤယံၤအဘှးဒုးသ့ၣ်ညါဘၣ်. အိၣ်ဟးလိာ်ကွဲဟးကသုၣ်ကသီကါအံၤနီၤ, ကွၢ်လၢခိၣ်ကတိၤနးကနၢဒီးမ့ၢ်လဲၤတုၤဖဲန့ၣ်ဒီးအိၣ်ဖဲန့ၣ်လီၤယၤဒုး. ဒီးတၢ်ဖိဒိၣ်မ့ၢ်ကဲနတၢ်အံၤန့ၣ် နအိၣ်တၢ်လီၢ်ဖဲလဲၣ်နီၤဒ်တဲ. ဒီးဖဲန့ၣ်ဘျီဒီး ကစီၤပၤန့ၣ် အဝဲတဲန့ၢ်နီၢ်ချၢၣ်လၢအဘၣ်န့ၣ်, ဒ်ယၤဒုးယအိၣ်လၢဝ့ၢ်ပူၤအီၤတပၤလီၤမး. ဒီးဖဲန့ၣ်ဒီး ပမ့ၢ်ဘၣ်တဲန့ၣ် ကစီၤပၤဒီးနီၢ်ချၢၣ်လၢအမိၢ်ပၢ်န့ၣ် ဆ့ၣ်နီၤတဲတဲသကိးတၢ်တကၠိၢ်ဖိလီၤဒီး နီၢ်ချၢၣ်လၢန့ၣ် အိၣ်လၢဖါကပူၤန့ၣ် ဖီတၢ်မံလီၤန့ၣ်နီၤ, အဝဲဟဲဘုးလီၤဒုးအီၣ်ဝဲဒၣ်အမိၢ်အပၢ်မံၤဒီးကသူၣ်ဟီၣ်ဘီၣ်နၤဧၢနီၤ, ဟဲပာ်လီၤန့ၢ်ဝဲဒၣ်အမိၢ်ပၢ်မံၤလီၤန့ၣ် တဲန့ၢ်အမိၢ်ပၢ်န့ၣ်, အၢ မိၢ်ပၢ်, အအံၤ အီၣ်မ့ၤအီထံအီၤ, ဖီန့ၢ်သုမ့ၤဖိထံဖိကသူၣ်ဟီၣ်ဘီၣ်မံလၢာ်လံ, အံၤအီၣ်မ့ၤနီၤ. ဒီးဖဲန့ၣ်ဘျီဒီး နီၢ်ချၢၣ်လၢဒီးကွၢ်ထီၣ်ဝဲဒၣ် အၢ ဒီးတၢ်အံၤဒီး ပၢၢ်ထီၣ်ဒီးလၢပှၤတမှံၤတဂၤဒီး ဟဲထီၣ်တုၤလၢဟံၣ်ပူၤဒုးတၢ်အံၤဘၣ် ဘုးလီၤဒုးအီၣ်မ့ၤဧါသၢ. ဒီးဖဲန့ၣ်ဘျီန့ၣ် နီၢ်ချၢၣ်လၢန့ၣ်ဒီး တဲဘၣ်န့ၢ်ဝဲဒၣ် ကစီၤပၤန့ၣ်, ဒီးကၠီ, ဒီးနဲနတအီၣ်မ့ၤဧါ, ယကဘုးလီၤဒုးအီၣ်နၤမ့ၤနီၤ, နဟဲတုၤလၢဟံၣ်လံဒီးဘၣ်န့ၢ်တီၤဒီး ခဲန့ၣ်ယမိၢ်ယပၢ်ကအီၣ်မ့ၤဒုးဒီးအီၣ်သကိးမ့ၤသၢ. ဒီးကစီၤပၤဒီး တုၤလၢအဝဲဒၣ်နီၢ်ချၢၣ်လၢန့ၣ် တဲဘၣ်လၢကဘုးလီၤဒုးအီၣ်မ့ၤလီၤန့ၣ်နီၤ, အဝဲတဲဘၣ်န့ၢ်ဝဲဒၣ်နီၢ်ချၢၣ်လၢန့ၣ်, အၢ ဒ့မုၣ်, ဘၣ်နီတမံၤဘၣ်, ကၠီဝဲဒၣ်ကၠီတလီၤဘဲဒံးဘၣ်, ကၠီအီၣ်မ့ၤဝံၤဖဲမုၢ်ကီးလီၤ, ကၠီဟဲအီၣ်မ့ၤလၢကျဲတီၤလိၤန့ၣ်. ဒီးဖဲန့ၣ်ဘျီဒီး မ့ၢ်ဘၣ်တဲန့ၣ် ကစီၤပၤန့ၣ် တုၤလၢအဝဲတအီၣ်မ့ၤဘၣ်လီၤဒီး နီၢ်ချၢၣ်လၢအမိၢ်အပၢ်ဒီး ပတဲသုဒီဖိမိၢ်ဒီဖိပၢ်သၢဂၤန့ၣ် အီၣ်သကိးဝဲဒၣ်မ့ၤန့ၣ်. ဒီးဖဲန့ၣ်န့ၣ် ကစီၤပၤန့ၣ် အဝဲကွၢ်ဝဲဒၣ်နီၢ်ချၢၣ်လၢဒီးအမိၢ်အပၢ်အီၣ်သကိးဝဲဒၣ်မ့ၤဒီးတၢ်ဒိးတၢ်လၣ်ဒီးမိၢ်ဂ့ၤတိၢ်ညၣ်အုၣ်ထံန့ၣ်. ဖဲန့ၣ်ကစီၤပၤန့ၣ် အဝဲကွၢ်ထံဝဲဒၣ်နီၢ်ချၢၣ်လၢန့ၣ် ကွၢ်ဝဲဒၣ်တၢ်ပိာ်မုၣ်ဖိတဂၤဒီး မ့ၢ်ပိာ်မုၣ်တဂၤလၢ အိၣ်ဒီးတၢ်သ့ၣ်ညါ မၤဒုးအီၣ်ဝဲဒၣ်အမိၢ်အပၢ်တၢ်အီၣ်တၢ်အီနီၤ, တူၢ်လိာ်ခီၣ်ဆၢဝဲဒၣ်ပှၤတမှံၤတပျီၤလၢဟဲထီၣ်လၢဟံၣ်ပူၤန့ၣ်လၢလၢပှဲၤပှဲၤလီၤ. ဒီးဖဲန့ၣ်ဘျီန့ၣ် တုၤလၢအဝဲဒၣ် နီၢ်ချၢၣ်လၢအမိၢ်အပၢ်အီၣ်မ့ၤဝံၤလီၤန့ၣ် ဖဲန့ၣ်ဘျီဒီးကစီၤပၤန့ၣ် အဝဲတဲဘၣ်န့ၢ်ဝဲဒၣ် နီၢ်ချၢၣ်လၢအပၢ်န့ၣ်, ဧၢ ဖါတံၢ်, အဝဲဒၣ်ယဘၣ်သးတဲသးနၤတၢ်တမံၤနၤဒၣ်အံၤ, ယမ့ၢ်တဲနၤ တၢ်တဲတခါဒုး မ့ၢ်နကသးဟ့ညီယၤဧါ, မ့ၢ်နကသးဟဲပှံၢ်ထီၣ်ယၤဒုး ယတဲမးတဘၣ်လၢၤဘၣ်. ဒီးနီၢ်ချၢၣ်လၢအပၢ်အီၤဒီး အဝဲတဲန့ၢ်ကစီၤပၤန့ၣ်, ဒီးတၢ်ဖိဒိၣ်တဂၤ နကတဲကဒီးယၤတၢ်မနုၤလဲၣ်နဒၣ်အံၤ, နတဲဝဲတၢ်ဒုး မ့ၢ်ဘၣ်ဒုးပသးဟဲပှံၢ်ထီၣ်နၤဝဲလဲၣ်နၤ, နတဲဝဲမ့ၢ်တဘၣ်ဘၣ်ဒုး ပတဲတဘၣ်က့ဘၣ်နၤဒၣ်အံၤ, ဒီးနကတဲတၢ်မနုၤလီၤ နတဲဝဲတံၤတထံၣ်သု. အၢနၤ ဖါတံၢ်ဒၣ်အံၤဒုး ယမ့ၢ်တဲနၤတၢ်ကတိၤလၢအလၢာ်ဒုး ယၤဒုးခဲန့ၣ်န့ၣ် ယဟးလူၤဃုဝဲဒၣ် ပိာ်မုၣ်လၢယကဃုထၢအီၤလၢယသးသမူတံၤသကိးလီၤ. အခဲန့ၣ် ယဟဲထံၣ်ဘၣ်နဖိမုၣ်တဂၤဒုး ပှၤဖါတံၢ်ဧၢ, ယမ့ၢ်ဘၣ်တဲတၢ်ကတိၤလၢလၢာ်ဒုး နဖိမုၣ်တဂၤဒုး ဘၣ်ယမဲာ်ဘၣ်ယနါဘၣ်ယသူၣ်ယသးသပှၢ်ကတၢၢ်လီၤနၤ. နဖိမုၣ်တဂၤယကွၢ်ဒီးအဒိၣ်တၢ်အီၤဒီးဂ့ၤ, အသးအီၤဒီးဂ့ၤ, အသ့ၣ်ညါဖံးမၤလၢဟံၣ်ပူၤဃီပူၤ မ့ၢ်ပိာ်မုၣ်တဂၤလၢသူၣ်ဖးသးဆးလၢမိၢ်ပၢ်ဖီခိၣ်, အဃိသတးန့ၣ်ဒီး ဖါတံၢ်ဧၢ, မ့ၢ်နဖိမုၣ်တဂၤဒုး ယအဲၣ်ဒိးဃုထၢလၢယသးသမူတံၤသကိး ယအဲၣ်ဒိးဒုးကဲထီၣ်လၢယမါလီၤ. ပှၢ်မ့ၢ်တၢ်တဝီညါန့ၣ်န့ၣ် နီၢ်ချၢၣ်လၢအပၢ်န့ၣ် တုၤလၢနၢ်ဟူလီၤဝဲဒၣ်ကစီၤပၤတဂၤတဲအီၤလၢဘၣ်သးအဖိမုၣ်လီၤန့ၣ် အဝဲပှံၢ်ထီၣ်တၢ်နီၤနီၤ. နီၢ်ချၢၣ်လၢအပၢ်ဒီးကွၢ်ဃီၤဝဲဒၣ်ဒီးတၢ်ပိာ်ခွါတဂၤတ့လီၤသးဘၣ်အၢဘၣ်သ့ညါမုၢ်ညါပြဲး ဟဲဃ့လၢယဖိမုၣ်ဒုး ကဲထီၣ်ဝဲလဲၣ်. ဖဲန့ၣ်ဘျီန့ၣ် အဝဲတဲဘၣ်န့ၢ်ဝဲဒၣ်ကစီၤပၤန့ၣ်, ဟ့ၣ်, နဒိၣ်ပိာ်ခွါညါမုၢ်ညါပြဲးဖျါဘၣ်အၢဘၣ်သ့လၢအၢသံ နဟဲဃ့လၢယဖိမုၣ်, နဆိကမိၣ်ဘၣ်ယၤလီၤ. ယဖိမုၣ်န့ၣ် ပှၤပိာ်ခွါဒိၣ်တၢ်ဂ့ၤန့ၢ်နၤ ဟဲဃ့မးန့ၣ် ယတဟ့ၣ်လီၤနီတဂၤဘၣ်. လၢနၤတဂၤအံၤ နကၤထီၣ်နကူနကၤညါမုၢ်ညါပြဲး တထံၣ်ဘၣ်နၤနီခဲနီခီ နဟဲဃ့ယဖိမုၣ်ဒုး နတဘၣ်လိၣ်မုၢ်လၢ်လၢနကန့ၢ်ဘၣ်ယဖိမုၣ်တဂ့ၤ. ပှၢ်ဖဲန့ၣ်ဘျီဒီး နီၢ်ချၢၣ်လၢဒီးအမိၢ်ဒီးပာ်က့ၤသးတဘၣ်လီၤနီၤ, တၢ်အံၤအပၢ်တဂၤဒီးတဲတၢ်တခါဒီးဆူၣ်တလၢယံၤနၤ. ဒီးဖဲန့ၣ်ဘျီဒီးကစီၤပၤနာ်က့သ့ၣ်န့ၣ် အဝဲပှံၢ်ထီၣ်တၢ်ယံၤနၤနီၤ. အဝဲပှံၢ်ထီၣ်တၢ်လီၤဒီး အဝဲဆိကမိၣ်ဝဲဒၣ်လၢသးပူၤ အံၤဟ့ၣ်ဒီးတၢ်ပိာ်မုၣ်အပၢ်တဂၤဒီး သးတဂ့ၤနီတစဲးလဲၣ်. ဖဲမုၢ်ကဟဲတဲဒၣ်အီၤဒီးခီဒီးတဲတၢ်မုာ်မုာ်ဒီး ဃ့ဘၣ်အဖိမုၣ်တထံၣ် အဝဲပိၢ်တၢ်တဲတၢ်တကဲမး အကဲပှၤဒိၣ်ကျိၣ်ဒိၣ်စ့ ပှၤကဲဒိၣ်ကဲထီ. ဖဲန့ၣ်ဘျီန့ၣ် ကစီၤပၤန့ၣ် အဝဲပှံၢ်ထီၣ်တၢ်လီၤန့ၣ် တဲဘၣ်န့ၢ်ဝဲဒၣ်နီၢ်ချၢၣ်လၢအပၢ်န့ၣ်, ဟ့ၣ်ဖါတံၢ်, နၤအံၤနတဲယီယၤတၢ်ကတိၤတမီၢ်အံၤညါ, နတဲမးလၢနဖိမုၣ်န့ၣ် နတဘၣ်သးဒီးယၤဘၣ်. ယၤအံၤန့ၣ် ယကဲမတၤတဂၤလဲၣ်န့ၣ် နသ့ၣ်ညါယၤက့ဧါ. ဒီးဖဲန့ၣ်ဘျီဒီးနီၢ်ချၢၣ်လၢအပၢ်အီၤန့ၣ် တဲဘၣ်န့ၢ်ဝဲဒၣ် ကစီၤပၤန့ၣ်, ယၤဒုးယသ့ၣ်ညါနၤဝဲလဲၣ်, နၤနကဲမတၤတဂၤလဲၣ် ယတထံၣ်ဘၣ်နၤနီတဘျီ, နအိၣ်သဝီဖိလီၤ မ့ၢ်ယဲန့ၣ် နတဲဘၣ်ယၤတထံၣ်. ဒီးဖဲန့ၣ်ဘျီဒီးကစီၤပၤန့ၣ် အဝဲတဲန့ၢ်နီၢ်ချၢၣ်လၢအပၢ်န့ၣ်, ဖါတံၢ်ဧၢ, ယၤအံၤန့ၣ် ယက ကဲကစီၤပၤလၢထံတဘ့ၣ်ကီၢ်တဘ့ၣ်အပူၤလီၤ. အခဲအံၤန့ၣ်န့ၣ် ယလိၣ်ဘၣ်ယမါလၢ ယကစၢ်ကလူးဃုထၢ ယကစၢ်ကလူးဃုသ့ၣ်ညါပှၤပိာ်မုၣ်တဂၤလၢယဘၣ်သူၣ်ဘၣ်သးလၢယကစၢ်, ယၤန့ၣ် ယကဲကစီၤပၤနတသ့ၣ်ညါယၤဘၣ်. အခဲအံၤန့ၣ်န့ၣ် ဒ်သိးယကန့ၢ်ဘၣ်ပိာ်မုၣ်လၢကဒုးလီၤတံၢ်နီၢ်နီၢ်တဂၤန့ၣ် ယတ့လၢအၢလီၤယသး ယတ့လီၤယသးဒ်သိးပှၤဖှီၣ်ဖိယာ်ဖိတဂၤလၢယခးလူၤဃုန့ၢ်ယမါလၢထံတဘ့ၣ်ကီၢ်တဘ့ၣ်အပူၤ နသ့ၣ်ညါယၤဧါ. အခဲန့ၣ် ယၤယကဲကစီၤပၤဒီတဂၤညါလၢထံတဘ့ၣ်ကီၢ်တဘ့ၣ်န့ၣ်. ပှၢ်တုၤလၢကစီၤပၤန့ၣ် အဝဲတဲလီၤသးလၢအဝဲကဲကၠီၤလိၣ်ကၠီၤပၤကၢ်အံၤကၢ်ဘးလီၤန့ၣ်, ဖဲန့ၣ်ဘျီဒီးနီၢ်ချၢၣ်လၢ်အပၢ်န့ၣ် အဝဲဖုးဘၣ်သးနၤ. နီၢ်ချၢၣ်လၢ်အပၢ်န့ၣ် တုၤလၢအဝဲသ့ၣ်ညါဝဲဒၣ်လၢအံၤဟ့ၣ်ဒီး ပှၤတဂၤကဲလၢကစီၤပၤဒီတဂၤညါဒုး တဲကမၣ်ဘၣ်အီၤကၢ်အံၤ ကဲထီၣ်ဝဲလဲၣ်နၤ. ဒီးဖဲန့ၣ်ဘျီဒီးနီၢ်ချၢၣ်လၢ်အပၢ်န့ၣ်နီၤ အဝဲတဲဘၣ်န့ၢ်ဝဲဒၣ်ကစီၤပၤန့ၣ်, အ့ ကစၢ်စီၤပၤဧၢ, ဝံသးစူၤလီၤ. အ့ ဒီးတသ့ၣ်ညါလၢနကဲကစီၤပၤဒီး နတၢ်အံၤဒုး တဲကမၣ်ဘၣ်နၤတၢ်ကတိၤဆူၣ်ဆူၣ်ကိၤကိၤယါဒုးဒီး ဝံသးစူၤလီၤ ပျၢ်ဘၣ်က့ၤယတၢ်ကမၣ်. နမ့မ့ၢ်ကစီၤပၤဒုးဒီး ပဖိမုၣ်တဂၤဒီးကွၢ်လၢနကလီၤကီၢ်န့ၣ်ဒီးနက့ၤကၠီ, ပတဲအါတဲစှၤနၤတၢ်နီတမံၤဘၣ်. အခဲဒုးပဖိမုၣ်တဂၤဒုးအိၣ်လၢနစုပူၤလီၤ. ဒီးဖဲန့ၣ်ဘျီဒီးကစီၤပၤန့ၣ် အဝဲတဲဘၣ်န့ၢ်ဝဲဒၣ်နီၢ်ချၢၣ်လၢ်အပၢ်န့ၣ်, ကဲ, မ့မ့ၢ်ကန့ၣ်အခီဒုးန့ၣ်ဒီး နဖိမုၣ်န့ၣ် နဟ့ၣ်ယၤနသးမ့ၢ်တိၤန့ၣ်, အခဲဒုး ယကက့ၤကၠီၤက့ၤနဖိမုၣ် ယကက့ၤဒုးတ့ဒုးဖျီ နဖိမုၣ်ဒီးယၤလၢယနူၢ်ယကၠီၤလၢယတၢ်လီၢ်တၢ်ကျဲယခူယဝ့ၢ်လီၤ. ဒီးဖဲန့ၣ်ဘျီန့ၣ် ပမ့ၢ်ဘၣ်တဲန့ၣ် နီၢ်ချၢၣ်လၢ်အမိၢ်အပၢ်န့ၣ်န့ၣ် ဘၣ်သူၣ်ဘၣ်သးဝဲဒၣ်လၢအဖိမုၣ်နီၢ်ချၢၣ်လၢ်န့ၣ် ကဒုးတ့ဒုးဖျီက့ၤသးဒီးကစီၤပၤနၤ. ဒီးမ့မ့ၢ်လၢနီၢ်ချၢၣ်လၢ်ဟီဒီး ဖဲန့ၣ်ဘျီန့ၣ် အဝဲဒၣ်တုၤလၢအမိၢ်အပၢ်န့ၣ် ဘၣ်သူၣ်ဘၣ်သးအီၤလၢကဒုးတ့ဒုးဖျီသးဒီးကစီၤပၤလီၤန့ၣ်, အဝဲဒုးတတဲအါတဲစှၤတၢ်နီတမံၤဘၣ်. ကွၢ်လၢအမိၢ်အပၢ်ကဘၣ်သူၣ်ဘၣ်သးတဂၤဂၤန့ၣ်လီၤ ပှၤပိာ်ခွါလၢကဃုထၢဝဲန့ၣ်. ဒီးဖဲန့ၣ်ဘျီဒီးနီၢ်ချၢၣ်လၢ်အပၢ်ဂီၤန့ၣ် တဲဘၣ်န့ၢ်ဝဲဒၣ်ကစီၤပၤန့ၣ်, ကစၢ်စီၤပၤဧၢ, နကက့ၤကိးပဖိမုၣ်ဒုးမ့ၢ်လံနၤ. နာ်သက့ဟီန့ၣ် ပဝဲဒၣ်ပှၤကညီပအိၣ်လၢကစၢၢ်ခိၣ်ကလိကျါန့ၣ် ပအိၣ်ဒီးတၢ်ထုတၢ်ဒုၣ်တၢ်ထု ပအိၣ်ဒီးလုၢ်လၢ်ထူသနူတမံၤယ့ၣ်. နမ့ၢ်ကက့ၤကၠီၤပဖိမုၣ်လၢနကဒုးတ့ဒုးဖျီသးအဂီၢ်ဒီး နကဘၣ်မၤဝဲဒၣ် လူၤပိာ်ထွဲဝဲပတၢ်ဘူၣ်တၢ်ဘါ ပလုၢ်လၢ်ထူသနူ ပတၢ်စူၢ်တၢ်နာ်လီၤ. ဒီးကစီၤပၤဟီဒီး အဝဲစံးဝဲဒၣ် နီၢ်ချၢၣ်လၢ်အပၢ်န့ၣ်, ဒီးယကက့ၤကိးနဖိမုၣ် ယကဒုးတ့ဒုးဖျီသးဒီးနဖိမုၣ်န့ၣ် ယဘၣ်လူၤပိာ်ထွဲမၤထွဲနတၢ်စူၢ်တၢ်နာ်လုၢ်လၢ်ထူသနူန့ၣ် တၢ်မနုၤတမံၤလဲၣ်. ဒီးဖဲန့ၣ်ဘျီ နီၢ်ချၢၣ်လၢ်အပၢ်န့ၣ် တဲဘၣ်န့ၢ်ဝဲဒၣ်ကစီၤပၤန့ၣ်, ဒ်လီၤ ကစၢ်စီၤပၤဧၢ, နမ့ၢ်က့ၤဒုးတ့ဒုးဖျီသးဒီးယဖိမုၣ်ဒီး တချုးလၢနကက့ၤကိးပဖိမုၣ်ဒံးဘၣ်န့ၣ်, နကဘၣ်လဲၤဘူၣ်ထီၣ်ဘါထီၣ်ဝဲဒၣ်ပတၢ်ဘူၣ်တၢ်ဘါအလီၢ်တခါ, နကဘၣ်လဲၤပာ်ထီၣ်ဝဲဒၣ်နးအခိၣ်ဒ်သိးလၢနကဘၣ်လဲၤဘါထီၣ်ဝဲဒၣ်. အဃိန့ၣ် ခဲန့ၣ်ဒုး နကဘၣ်လဲၤမၤလၢထီၣ်ပှဲၤထီၣ်ပတၢ်စူၢ်တၢ်နာ်ပလုၢ်လၢ်ထူသနူတခါလီၤ. နမ့ၢ်တမၤလၢထီၣ်ပှဲၤထီၣ် နမ့ၢ်တလဲၤဘူၣ်ထီၣ်ဘါထီၣ်နးအခိၣ်တခါဘၣ်ဒီး နတန့ၢ်ဒုးတ့ဒုးဖျီဘၣ်သးဒီးပဖိမုၣ်ဘၣ်. ဖဲန့ၣ်ဘျီဒီးကစီၤပၤဟီန့ၣ် အဝဲတဲဘၣ်န့ၢ်ဝဲဒၣ်နီၢ်ချၢၣ်လၢ်အပၢ်န့ၣ်, ဟ့, ယၤအံၤ ယကဲလၢကစီၤပၤဒီတဂၤညါ, ယကဘၣ်ဟးဘါထီၣ်တၢ်ဘူၣ်တၢ်ဘါလီၢ်ယၤန့ၣ်ဒုး အလီၢ်တအိၣ်ဘၣ်. တၢ်လၢယၤအံၤန့ၣ် ကစီၤပၤန့ၣ်န့ၣ် ပှၤဘၣ်ဘါထီၣ်ရၤယၤအီၤ, တမ့ၢ်လၢယဘၣ်ဟးဘါခိၣ်ခံပှၤကညီဘၣ်. အဃိန့ၣ် ခဲန့ၣ်န့ၣ် တၢ်စူၢ်တၢ်နာ်တၢ်ဘူၣ်တၢ်ဘါအိၣ်မနုၤတမံၤလဲၣ်တမံၤလဲၣ် နမ့ၢ်မၢယဘါထီၣ်နာ်က့သ့ၣ် ယတဘါထီၣ်ဘၣ်. ယကက့ၤကိးနဖိမုၣ်ဒီးယကက့ၤကိးလီၤ. ဖဲန့ၣ်ဘျီဒီးနီၢ်ချၢၣ်လၢ်အပၢ်န့ၣ်ဒီး တၢ်အံၤဒီးကတဲအါတဲစှၤစီၤပၤဒီးတဲတဘူးလၢၤက့ဘၣ်နီၤ, တၢ်အံၤကစီၤပၤဒီတဂၤညါဒီး, ဒီးဖဲန့ၣ်ဘျီဒုန့ၣ်ဒီး နီၢ်ချၢၣ်လၢ်အပၢ်န့ၣ် တဲဘၣ်န့ၢ်ဝဲဒၣ်ကစီၤပၤန့ၣ်, အၢယၤ, ဒီးတၢ်နကဲလၢကစီၤပၤဒီတဂၤညါဒီး နမ့ၢ်က့ၤကိးပဖိမုၣ်ကါဒီးက့ၤကိးန့ၣ်, နမ့ၢ်တဘၣ်သးဘူၣ်ထီၣ်ဘါထီၣ်ဝဲဒၣ်နးအလီၢ်တၢ်ဘူၣ်တၢ်ဘါအလီၢ်ဒီး နမ့ၢ်တဘၣ်သးမၤဘၣ်ဒီး ပမၢန့ၢ်ဆူၣ်နၤတန့ၢ်က့ဘၣ်. နာ်က့ဟီဒုဒီး ခီဖျိလၢနလဲၤခီပတာ်ဝဲဒၣ်ပတၢ်ဘူၣ်တၢ်ဘါတၢ်သိၣ်တၢ်သီလုၢ်လၢ်ထူသနူအတၢ်တခါအံၤဒုဒီး မ့ၢ်တၢ်ကကဲထီၣ်သးဒီးနဟံၣ်ဖိဃီဖိဒ်လဲၣ်ခီဒုဒီး ယတဲလီၤတံၢ်တဘၣ်ဘၣ်မး လၢခါဆူညါသုကဆီဟံၣ်ဆီဃီန့ၣ်, လဲၤတဘၣ်ဘၣ်သ့ၣ်သ့ၣ်ဒု သုကထံၣ်ဘၣ်တၢ်ကီတၢ်ခဲတမံၤမံၤတၢ်ခီတုၤလၢသုဒုးတ့ဒုးဖျီသုသးမ့ၢ်ဝံၤန့ၣ် ကစီၤပၤဒီးအဝဲတဲန့ၢ်နီၢ်ချၢၣ်လၢ်အပၢ်န့ၣ်, တၢ်ဘူၣ်တၢ်ဘါလုၢ်လၢ်ထူသနူလၢကစၢၢ်ခိၣ်ကလိကျါကျါ ယနၢ်တပၢၢ်ဘၣ်. ခဲန့ၣ် ယကက့ၤကိးနဖိမုၣ်ဒီးယကက့ၤကိးလီၤ. မ့ၢ်လၢယကဘၣ်ဘူၣ်ထီၣ်ဘါထီၣ်တၢ်ဘူၣ်တၢ်ဘါနးလီၢ်မနုၤလီၢ်ဒီးယတမၤဘၣ်. ယကဲလၢကစီၤပၤဒီတဂၤညါဒုး တၢ်တဖၣ်န့ၣ်ယတမၤဃုာ်ဘၣ်. ဒီးဖဲန့ၣ်ဘျီဒီးမ့ၢ်ဘၣ်တဲန့ၣ် ကစီၤပၤန့ၣ် အဝဲတဒိကနၣ်မၤထွဲဝဲဒၣ် ပကတဲနီၢ်ချၢၣ်လၢ်အပၢ်တဲအီၤလၢဘၣ်မၤဝဲဒၣ် တၢ်ဘူၣ်တၢ်ဘါလုၢ်လၢ်ထူသနူသ့ၣ်တဖၣ်န့ၣ်ဘၣ်နီၤ. ဒီးဖဲန့ၣ်တဘျီဃီဃီန့ၣ် ကစီၤပၤဒီးအဝဲတဲဘၣ်န့ၢ်ဝဲဒၣ်နီၢ်ချၢၣ်လါန့ၣ်, ဒ့မုၣ်, အခဲဒုး နမိၢ်နပၢ်န့ၣ်န့ၣ် ဟ့ၣ်လီၤတၢ်ခွဲးတၢ်ယာ်လၢနကက့ၤပိာ်ကၠီခံ, နကက့ၤဒုးတ့ဒုးဖျီၣ်သးဒီးကၠီလၢ ကၠီနူၢ်ကၠီလၢခူပူၤဝ့ၢ်ပူၤ, အဃိဒီးနဲဒၣ်န့ၣ် မ့ၢ်နဆၢတဲာ်ဒ်လဲၣ်. ဒီးနီၢ်ချၢၣ်လါအီၤဒီး အဝဲတဲဘၣ်န့ၢ်ဝဲဒၣ်ကစီၤပၤန့ၣ်, မ့ၢ်ကစၢ်စီၤပၤ, တၢ်ခဲလၢာ်ဒုး အိၣ်လၢနစုပူၤဒီးယမိၢ်ယပၢ်စုပူၤလီၤ. ယမိၢ်ယပၢ်မ့ၢ်ဘၣ်သူၣ်ဘၣ်သးယၤလၢဟ့ၣ်ယၤတၢ်ပျဲလၢယကလဲၤပိာ်နခံ ဒီးယကဒုးတ့ဒုးဖျီၣ်သးဒီးနၤခီန့ၣ် ယကလဲၤ. ဒီးဖဲန့ၣ်ဘျီဒီး နီၢ်ချၢၣ်လါအပၢ်အီၤန့ၣ် တဲဘၣ်န့ၢ်ဝဲဒၣ်ကစီၤပၤန့ၣ်, အခဲဒုးယဖိမုၣ်ဒုး နက့ၤကိးသ့ နက့ၤဒုးတ့ဒုးဖျီၣ်သးသ့လီၤ တဘၣ်နီတမံၤဘၣ်. နာ်သက့ခီန့ၣ်န့ၣ် ခီဖျိလၢနတလူၤပိာ်ထွဲမၤဝဲဒၣ်ယတၢ်ဘူၣ်တၢ်ဘါလုၢ်လၢ်ထူသနူအဃိသတးန့ၣ်နီၤ, လၢနတၢ်တ့တၢ်ဖျီတဘျီညါန့ၣ် လ့ၤတက့ၤယတလဲၤဘၣ်. ယတပာ်စ့ၢ်ကီးနၤလၢယမါဘၣ်. တၢ်မ့ၢ်ခီဒုးယဖိမုၣ်န့ၣ် နမ့ၢ်ဟံးန့ၣ်ဟံးခီ. ဒီးဖဲန့ၣ်ဘျီဒီး မ့ၢ်ဘၣ်တဲန့ၣ် နီၢ်ချၢၣ်လါအမိၢ်ဒီးအပၢ်န့ၣ်န့ၣ် အဝဲဒၣ်တလဲၤဝဲဒၣ်လၢအဖိမုၣ်တၢ်ဖျီလၢကဒုးတ့ဒုးဖျီသးဒီးစီၤပၤတဘျီညါဘၣ်နီၤ. ဒီးဖဲန့ၣ်ကစီၤပၤဒီး အဝဲတဲန့ၢ်နီၢ်ချၢၣ်လါအပၢ်န့ၣ်န့ၣ်, အတဘၣ်နီတမံၤဘၣ်. တၢ်ခဲလၢာ်န့ၣ် နမ့ၢ်ဟ့ၣ်ယၤနဖိမုၣ်တဂၤအံၤန့ၣ်ဝံၤလီၤ. လၢနၤဒီးနမါန့ၣ်န့ၣ် နဟဲလၢပတၢ်တ့တၢ်ဖျီ နဟဲသ့ နတဟဲဘၣ်သ့. ဒီးဖဲန့ၣ်န့ၣ် ကစီၤပၤန့ၣ် အဝဲကိးလီၤဝဲဒၣ်ဒီးနီၢ်ချၢၣ်လါဘျီန့ၣ်နီၤ, ဖဲန့ၣ်ဘျီဒီး ပမ့ၢ်ဘၣ်တဲန့ၣ် ကစီၤပၤန့ၣ် က့ၤကိးဝဲဒၣ်နီၢ်ချၢၣ်လါလၢအနူၢ်ကၠီၤလၢတၢ်လီၢ်တၢ်ကျဲ. ဒီးမ့မ့ၢ်လၢနီၢ်ချၢၣ်လါအမိၢ်ပၢ်ဒီး အိၣ်တ့ၢ်က့ၤဝဲဒၣ်လၢဟံၣ်လၢဃီန့ၣ်နီၤ. ဖဲန့ၣ်န့ၣ်ဒီး နီၢ်ချၢၣ်လါအပၢ်န့ၣ် တုၤလၢပကတဲ ပှၤက့ၤကိးဝဲဒၣ်ကစီၤပၤန့ၣ် အက့ၤကိးဝဲဒၣ်နီၢ်ချၢၣ်လါဝံၤလီၤဒီး နီၢ်ချၢၣ်လါအပၢ်န့ၣ် အိၣ်တ့ၢ်လၢလီၢ်ခံဒီးအမါလီၤန့ၣ် တဲဘၣ်န့ၢ်ဝဲဒၣ်အမါန့ၣ်, ဖိမုၣ်နီၢ်မိၢ်, အခဲဒုး မ့ၢ်ပဖိမုၣ်ဒီးအဝၤလၢမ့ၢ်ဝဲဒၣ်ကစီၤပၤခံဂၤဖျီသးဝံၤ လီၢ်ခံတၢ်ကကဲထီၣ်သးဒီး အဝဲသ့ၣ်ဒ်လဲၣ်ဒုး ပတသ့ၣ်ညါလီၤတံၢ်ဘၣ်. ခီဖျိလၢအလဲၤခီပတာ်ဝဲဒၣ်ပလုၢ်လၢ်ထူသနူတၢ်စူၢ်တၢ်နာ်အဃိဒုး လဲၤတဘၣ်ဘၣ်သ့ၣ်သ့ၣ် ဖိမုၣ်ဒီးအဝၤဒုးကထံၣ်ဘၣ်တၢ်ကီတၢ်ခဲတမံၤမံၤဒၣ်ခီခါဆူညါန့ၣ်. ဒီးမ့မ့ၢ်လၢအမါဃီဒီးတဲဘၣ်န့ၢ်အီၤန့ၣ်, သ့ၣ်ညါလၢၤဘၣ် ဖိမုၣ်နီၢ်ပၢ်, တၢ်ကစီၤပၤဒီတဂၤညါဒီး ပကတဲအါအီၤအလီၢ်ဒုးဒီး ပတဲအီၤတကြၢးက့ဘၣ်. ဒီးတုၤလၢကစီၤပၤမး မ့ၢ်တဲဘၣ်တၢ်ကတိၤတမီၢ်ဒုး တကြၢးလၢပတဲအါတဲစှၤတၢ်လၢၤဘၣ်မး. အခဲဒီးပဘၣ်သးခုလၢပဖိမုၣ်န့ၣ် န့ၢ်ဘၣ်အသးသမူတံၤသကိးလၢကစီၤပၤ. ဒီးဖဲန့ၣ်ဒီး ပမ့ၢ်ဘၣ်တဲန့ၣ် နီၢ်ချၢၣ်လါအမိၢ်ဒီးအပၢ်န့ၣ် သးတမုာ်ဘၣ်နီၤ လၢကစီၤပၤန့ၣ် တမၤလူၤပိာ်မၤထွဲဝဲဒၣ်နီၢ်ချၢၣ်လါအမိၢ်ပၢ်တၢ်စူၢ်တၢ်နာ်လၢပကတဲကဘၣ်ဘူၣ်ထီၣ်ဘါထီၣ်ဝဲဒၣ်နးစ့ခိၣ်တခါအံၤဘၣ်န့ၣ်. ဒီးဖဲန့ၣ်ဘျီဒီး ပမ့ၢ်ဘၣ်တဲန့ၣ် ကစီၤပၤန့ၣ် တုၤလၢအဝဲက့ၤတုၤဝဲဒၣ်လၢအနူၢ်ကၠီၤလီၤန့ၣ်နီၤ, က့ၤကိးဝဲဒၣ်ဒီးနီၢ်ချၢၣ်လါန့ၣ်, အဝဲက့ၤကိးဝဲဒၣ်ဒီးနီၢ်ချၢၣ်လါတုၤလၢနူၢ်ကၠီၤလီၤဒီး ဖဲန့ၣ်န့ၣ် ကစီၤပၤန့ၣ်နီၤ အခ့အပှၤအပျဲၢ်အဘီၣ်သ့ၣ်တဖၣ်န့ၣ် ထံၣ်လၢအဟဲက့ၤကိးဝဲဒၣ်ဒီးပှၤပိာ်မုၣ်လၢဒိၣ်တၢ်ဂ့ၤဒိၣ်တၢ်ဝါတဂၤနီၤ. ဒီးဖဲန့ၣ်ဘျီဒီး ကစီၤပၤအပျဲၢ်န့ၣ် တုၤလၢထံၣ်လီၤဝဲဒၣ်သုသ့ၣ် ကစီၤပၤဟဲက့ၤဒီးဆ့ကၤညါမုၣ်ညါပြဲၤဟဲက့ၤကိးဒီး ပှၤပိာ်မုၣ်ဖိလၢခိၣ်သၣ်ဃံဆူၣ်ဖးထီဒိၣ်တၢ်ဂ့ၤဂ့ၤဝါဝါတဂၤဘျီန့ၣ်နီၤ, အပျဲၢ်ကျါဒီးကွၢ်ဝဲဒၣ်အံၤဟံၣ်ဒီး ပကစၢ်စီၤပၤတဂၤဒီး တ့လီၤသးလၢတၢ်တနံၤညါ ကွၢ်နီၣ်က့ၤတဘၣ်လၢၤလဲၣ်, ကူထီၣ်ကၤထီၣ်တၢ်ညါမုၣ်ညါပြဲၤဘၣ်အၢဘၣ်သီဟဲက့ၤကိးဒီးပှၤပိာ်မုၣ်တဂၤ, ဒီးပှၤပိာ်မုၣ်တဂၤမ့ၢ်လဲၤထံၣ်န့ၢ်ဝဲဒီးဖဲလဲၣ်နၤ. ဒီးကစီၤပၤန့ၣ် တုၤလၢအဝဲက့ၤတုၤလၢနူၢ်ပူၤကၠီၤဝံၤလီၤဒီး အဝဲတဲဘၣ်န့ၢ်ဝဲဒၣ်အခ့အပှၤအပျဲၢ်ဘီၣ်န့ၣ်, ဝဲခ့သ့ၣ်ပှၤသ့ၣ်ပျဲၢ်သ့ၣ်ဘီၣ်သ့ၣ်, လဲၤဟံးန့ၢ်ယၤ တၢ်ကူတၢ်ကၤလၢ ယနီၢ်ပိာ်မုၣ်တဂၤအဂီၢ်တထံၣ်, အခဲဒုးသုကဘၣ်ဟ့ၣ်ဒုးကူဒုးသီလီၤန့ၣ် ယတၢ်ပိာ်မုၣ်တဂၤတၢ်ကူတၢ်ကၤလီၤ. ဒီးဖဲန့ၣ်ဘျီဒီး ကစီၤပၤအခ့အပှၤအပျဲၢ်အဘီၣ်ကျါန့ၣ် လဲၤဟံးန့ၢ်ဝဲဒၣ်တၢ်ကူတၢ်ကၤလၢဂ့ၤဂ့ၤဝါဝါလီၤန့ၣ် ဟဲက့ၤဟ့ၣ်ဒုးကၤလီၤက့ၤဝဲဒၣ်နီၢ်ချၢၣ်လါန့ၣ်. ဒီးဖဲန့ၣ်ဘျီဒီး ကစီၤပၤနာ်က့သ့ၣ်န့ၣ် အဝဲကူကၤထီၣ်က့ၤဝဲဒၣ်တၢ်ကူတၢ်ကၤလၢကစီၤပၤတၢ်ကူတၢ်ကၤက့လီၤနၤဧၢနီၤ. တုၤလၢနီၢ်ချၢၣ်လါဒီးကစီၤပၤန့ၣ် ကူထီၣ်ကၤထီၣ်က့ၤဝဲဒၣ်တၢ်ကူတၢ်ကၤလၢဂ့ၤဂ့ၤဝါဝါဝံၤလီၤန့ၣ်နီၤ, ကစီၤပၤန့ၣ်မၢလီၤဝဲဒၣ်အခ့အပှၤအပျဲၢ်အဘီၣ်သ့ၣ်တဖၣ်န့ၣ် ဟဲကၠီၤန့ၢ်ဝဲဒၣ်တၢ်အီၣ်တၢ်အီကသူဟီၣ်ဘီၣ်သ့ၣ်သူဝၣ်သၣ်လၢစပွဲဖီခိၣ်န့ၣ်. ဒီးတုၤလၢကစီၤပၤအပျဲၢ်န့ၣ် ဟဲကၠီၤဝဲဒၣ်တၢ်အီၣ်တၢ်အီကသူဟီၣ်ဘီၣ်ဒီးသ့ၣ်သူဝၣ်သၣ်လၢစပွဲဖီခိၣ်ဘျီန့ၣ်နီၤ, ကစီၤပၤန့ၣ်ဒီးဆ့ၣ်နီၤအီၣ်ဝဲဒၣ်ပကတဲတၢ်သူတၢ်သၣ်ဒီးမံၤဒီးကသူဟီၣ်ဘီၣ်ဒီးနီၢ်ချၢၣ်လါန့ၣ်ဃဲဃဲဃဲ. ဒီးဖဲန့ၣ်ဘျီဒီးနီၢ်ချၢၣ်လါန့ၣ်န့ၣ်နီၤ, အဝဲဆ့ၣ်နီၤအီၣ်ဝဲဒၣ်မ့ၤလၢကစီၤပၤအနူၢ်ကၠီၤလီၤဒီး အဝဲဆိကမိၣ်လီၤဝဲဒၣ်လၢအသးပူၤ, အ့ ယၤတဂၤအံၤတဆိကမိၣ်နီတဘျီဘၣ်လၢယကဒိးန့ၢ်ဘၣ်ယသးသမူတံၤသကိးလၢကၠီၤလိၣ်ကၠီၤပၤ. ဒီးဖဲန့ၣ်ဘျီဒီး နီၢ်ချၢၣ်လါန့ၣ် ပမ့ၢ်ဘၣ်တဲန့ၣ် တၢ်က သူဟီၣ်ဘီၣ်တၢ်အီၣ်ဝံၣ်အီၣ်ဆၢကိၣ်ဖိနီဖိတၢ်သူတၢ်သၣ်လၢဝံၣ်ဝံၣ်ဆၢဆၢကအီၣ်ဘၣ်ဝဲကါခီန့ၣ် တအီၣ်ဘၣ်ဝဲနီတဘျီယဲနီၤ. ဒီးဖဲန့ၣ်ဘျီဒီး ပမ့ၢ်ဘၣ်တဲန့ၣ် ကစီၤပၤန့ၣ် ဆ့ၣ်နီၤအီၣ်သကိးဝဲဒၣ် ပကတဲမ့ၤဖိထံဖိတၢ်အီၣ်တၢ်အီဒီးနီၢ်ချၢၣ်လၢ်အူလီၤန့ၣ်နီၤ. ဖဲန့ၣ်ဘျီဒီး ကစီၤပၤန့ၣ် အဝဲကိးဖှိၣ်ဝဲဒၣ်အခ့အပှၤအပျဲၢ်အဘီၣ်နၤဧၢ, ကိးဖှိၣ်ဝဲဒၣ်အခ့အပှၤအပျဲၢ်အဘီၣ်လီၤဒီး ဖဲန့ၣ်န့ၣ်နီၤ ကစီၤပၤန့ၣ် ဆ့ၣ်နီၤလၢခးဆ့ၣ်နီၤပူၤ, မ့မ့ၢ်လၢနီၢ်ချၢၣ်လၢ်ဒီးဆ့ၣ်နီၤဝဲဖဲကစီၤပၤကပၤန့ၣ် ဒီးဖဲန့ၣ်ဘျီဒီး ကစီၤပၤန့ၣ် တဲဘၣ်န့ၢ်ဝဲဒၣ်အခ့အပှၤအပျဲၢ်အဘီၣ်န့ၣ်, ကဲ, ခ့သ့ၣ်ပှၤသ့ၣ်ပျဲၢ်သ့ၣ်ဘီၣ်သ့ၣ်ဧၢ, အဝဲဒုးပိာ်မုၣ်လၢဆ့ၣ်နီၤလၢယကပၤတဂၤန့ၣ် ကမ့ၢ်ဝဲဒၣ်ယနီၢ်ပၤမုၣ်လီၤ. ဒီးတယံာ်တမီၢ်ဘၣ်န့ၣ်ခဲန့ၣ် သုကဘၣ်ကတဲာ်ကတီၤဝဲဒၣ်ယတၢ်တ့တၢ်ဖျီ, ဒီးသုကဘၣ်ကတဲာ်ကတီၤဝဲဒၣ်တၢ်တ့တၢ်ဖျီအလီၢ်ဒီးတၢ်အီၣ်တၢ်အီ, ဒီးခဲန့ၣ် ယကဘိးဘၣ်သ့ၣ်ညါလီၤလၢထံလီၢ်ကီၢ်ပူၤဒီတဘ့ၣ်လၢယကဒုးတ့ဒုးဖျီယသးဒီးပိာ်မုၣ်တဂၤအံၤ, ဒီးပိာ်မုၣ်တဂၤန့ၣ်နီၤ တမ့ၢ်လၢပှၤဃုန့ၢ်ယၤနီတဂၤဘၣ်. ပိာ်မုၣ်ဝဲန့ၣ် ယကစၢ်လဲၤဃုလၢယကစၢ်, ယကစၢ်ထံၣ်လၢယမဲာ်, ဒီးယကစၢ်လဲၤဃုသ့ၣ်ညါဘၣ် ဒီးယထံၣ်သ့ၣ်ညါဘၣ်အဂ့ၢ်ကျိၤခဲလၢာ်အဃိသတးန့ၣ်နီၤ, မ့ၢ်ပိာ်မုၣ်ဝဲန့ၣ် ကကဲထီၣ်ဝဲဒၣ်ယမါ, ဒီးခါဆူညါန့ၣ် ကကဲထီၣ်ဝဲဒၣ်ယနီၢ်ပၤမုၣ်လီၤ. အဃိသတးန့ၣ် ခဲန့ၣ်န့ၣ် သုကဘၣ်ဘိးဘၣ်သ့ၣ်ညါလီၤန့ၢ်ယၤလၢထံလီၢ်ကီၢ်ပူၤဒီတဘ့ၣ်လၢယကဒုးတ့ဒုးဖျီယသးဒီးပိာ်မုၣ်တဂၤအံၤနီၤ. အဃိဒီးသုဝဲဒၣ်အါဒံအါဂၤန့ၣ် သုကဟံးထီၣ်ဖီၣ်ထီၣ်မူဒါလၢတၢ်တ့တၢ်ဖျီအဂီၢ် တၢ်တဘျီညါ သုကဘၣ်ကတဲာ်ကတီၤဝဲဒၣ်တၢ်လီၢ်တၢ်ကျဲကသူဟီၣ်ဘီၣ်မ့ၤဖိထံဖိ, ဒီးသုကဘၣ်ဟးဘိးဘၣ်သ့ၣ်ညါလီၤလၢထံလီၢ်ကီၢ်ပူၤဒီတဘ့ၣ်လၢယကဒုးတ့ဒုးဖျီယသးလီၤ. ပှၢ်မ့ၢ်တၢ်တဝီညါန့ၣ် ကစီၤပၤန့ၣ် တုၤလၢအဝဲတဲလီၤဝဲဒၣ်အပျဲၢ်ဟ့ၣ်လီၤတၢ်ကလုၢ်ယၤန့ၣ်ဘျီန့ၣ်နီၤ, ကစီၤပၤဒီးအပျဲၢ်သ့ၣ်တဖၣ်န့ၣ် ကတဲာ်ကတီၤဝဲဒၣ်တၢ်လီၢ်တၢ်ကျဲလၢ ကစီၤပၤကဒုးတ့ဒုးဖျီသးဒီးနီၢ်ချၢၣ်လၢ်လီၤနီၤ. ဒီးဖဲန့ၣ်ဘျီဒီး ကစီၤပၤအပျဲၢ်လၢအဂၤသ့ၣ်တဖၣ်န့ၣ် ဟးဘိးဘၣ်သ့ၣ်ညါလီၤဝဲဒၣ်လၢမုၢ်နံၤမုၢ်သီဝဲန့ၣ်န့ၣ်နီၤ, ပကစၢ်စီၤပၤန့ၣ်နီၤ ကဒုးတ့ဒုးဖျီသးဒီးနီၢ်ချၢၣ်လၢ်လီၤ. ပှၢ်ဖဲန့ၣ်ဘျီဒီးထံဖိကီၢ်ဖိကမျၢၢ်သ့ၣ်တဖၣ်န့ၣ် တုၤလၢအဝဲသ့ၣ်နၢ်ဟူဝဲဒၣ်လၢအသုသ့ၣ်ကစီၤပၤန့ၣ် ကဒုးတ့ဒုးဖျီသးနီၤ, ကအိၣ်ဝဲဒၣ်ဒီးအမါနီၢ်ပၤမုၣ်လၢအမ့ၢ်ဝဲဒၣ်နီၢ်ချၢၣ်လၢ်ဘျီန့ၣ် ထံဖိကီၢ်ဖိသ့ၣ်တဖၣ်န့ၣ် သူၣ်ပိၢ်သးဝးသူၣ်ခုသးခုဃုာ်ဒီးဝဲဒၣ်အသုသ့ၣ်ကစၢ်စီၤပၤလၢ ကန့ၢ်ဘၣ်ဝဲဒၣ်အမါနီၢ်ပၤမုၣ်န့ၣ်လီၤနီၤ. ဒီးတုၤလၢမုၢ်နံၤမုၢ်သီဘၣ်လီၤန့ၣ်နီၤ ပမ့ၢ်ဘၣ်တဲန့ၣ် ထံဖိကီၢ်ဖိကမျၢၢ်သ့ၣ်တဖၣ်န့ၣ် ဟဲဝဲဒၣ်လၢစီၤပၤအတၢ်တ့တၢ်ဖျီနၤလီၤ. ဒီးဖဲန့ၣ်ဘျီဒီး ပမ့ၢ်ဘၣ်တဲန့ၣ် လၢတၢ်တ့တၢ်ဖျီတနံၤန့ၣ်န့ၣ်နီၤ, နီၢ်ချၢၣ်လၢ်အမိၢ်အပၢ်ဒုးတဟဲဝဲဒၣ်လၢနီၢ်ချၢၣ်လၢ်အတၢ်တ့တၢ်ဖျီဘၣ်နီၤ. ဘၣ်မနုၤအဃိလဲၣ်န့ၣ်နီၤ, နီၢ်ချၢၣ်လၢ်အမိၢ်အပၢ်န့ၣ် သူၣ်တမုာ်သးတမုာ်ဝဲဒၣ်လၢကစီၤပၤန့ၣ် လဲၤဟံးန့ၢ်ဝဲဒၣ်အဖိမုၣ်န့ၣ်နီၤ, တလူၤပိာ်ထွဲမၤဝဲဒၣ်ဘူၣ်ထီၣ်ဘါထီၣ်ဝဲဒၣ်နးအခိၣ်ဘၣ်အဃိဒီး နီၢ်ချၢၣ်လၢ်အမိၢ်အပၢ်န့ၣ် တဟဲဝဲဒၣ်လၢနီၢ်ချၢၣ်လၢ်အတၢ်တ့တၢ်ဖျီတဘျီညါအံၤဘၣ်နီၤ. ဒီးဖဲန့ၣ်န့ၣ် ပမ့ၢ်ဘၣ်တဲန့ၣ်နီၤ, ကစီၤပၤန့ၣ် တုၤလၢအဝဲဒုးတ့ဒုးဖျီသးဒီးနီၢ်ချၢၣ်လၢ်ဘျီဒီး ပှၤထံဖိကီၢ်ဖိကမျၢၢ်သ့ၣ်တဖၣ်န့ၣ် တနီၤကျါဒီးတဲလိာ်သး, အုနၤ, ပကစၢ်စီၤပၤအမါနီၢ်ပၤမုၣ်တဂၤဒီး မ့ၢ်အလဲၤထံၣ်န့ၢ်ဝဲဖဲလဲၣ်နီၤ, တၢ်ပိာ်မုၣ်တဂၤဒိၣ်တၢ်ဂ့ၤရၤလံ, မ့ၢ်အကဲပှၤတၢ်အိၣ်တၢ်ယၢၤပှၤကူၣ်ဘၣ်ကူၣ်သ့လၢ ခူပူၤဝ့ၢ်ပူၤလၢအဂၤတတီၤတီၤဧါ, မ့ၢ်ဟဲလၢထံချၢကီၢ်ချၢဂၤတဘ့ၣ်ဃီဧါ. ဒီးဖဲန့ၣ်ဘျီဒီး မ့မ့ၢ်လၢပှၤအိၣ်လၢနီၢ်ချၢၣ်လၢ်အသဝီကျါန့ၣ်ခီန့ၣ်နီၤ, တုၤလၢဟဲဝဲဒၣ်လၢနီၢ်ချၢၣ်လၢ်အဒုးတ့ဒုးဖျီသးဒီးစီၤပၤလီၤဒီး ပှၤကျါန့ၣ် တုၤလၢထံၣ်လီၤဝဲဒၣ်နီၢ်ချၢၣ်လၢ်ဖျီသးဒီးကစီၤပၤလီၤန့ၣ်နီၤ, အံၤဒီးသုသ့ၣ်တဲဝဲဒၣ်, ဒီးတၢ်အံၤဒီးနီၢ်ချၢၣ်လၢ်လီၤမၢ်, နီၢ်ချၢၣ်လၢ်တဂၤဒီး န့ၢ်ဘၣ်တၢ်ခွဲးတၢ်ယာ်လၢဟဲဒုးတ့ဒုးဖျီသးဒီးကစီၤပၤဒီးကကလဲၣ်နၤ. ဒီးနီၢ်ချၢၣ်လၢ်တဂၤဒီး တသ့ၣ်ညါနီတဘျီလၢကဒုးတ့ဒုးဖျီဘၣ်သးဒီးကစီၤပၤ. ဒီးဖဲန့ၣ်ဒီး ပမ့ၢ်ဘၣ်တဲလၢအဖုၣ်န့ၣ်န့ၣ်နီၤ, အဝဲဒၣ်ကစီၤပၤန့ၣ်ဒီး တုၤလၢအဝဲဒုးတ့ဒုးဖျီဘၣ်သးဒီးနီၢ်ချၢၣ်လၢ်ဝံၤဂ့ၤဂ့ၤဝါဝါမိၢ်မိၢ်နီၢ်နီၢ်ဘျီန့ၣ်နီၤ, တုၤလၢလီၢ်ခံကတၢၢ်တပတီၢ်လီၤဒီးကစီၤပၤန့ၣ် အဝဲပာ်ထီၣ်က့ၤဝဲဒၣ်နီၢ်ချၢၣ်လၢ်န့ၣ်လၢအမါနီၢ်ပၤမုၣ်, ဟ့ၣ်ဒုးကူဒုးကၤထီၣ်ဝဲဒၣ်လၢနီၢ်ပၤမုၣ်အတၢ်ကူတၢ်ကၤတၢ်ပနီၣ်ဝံၤလီၤန့ၣ်နီၤ, ဟ့ၣ်ဒုးကျိးထီၣ်ဝဲဒၣ်အခိၣ်သလုးလၢနီၢ်ပၤမုၣ်အခိၣ်သလုးန့ၣ်လီၤနီၤ. ဒီးဖဲန့ၣ်ဘျီဒီး ပမ့ၢ်ဘၣ်တဲန့ၣ်နီၤ, တုၤလၢကစီၤပၤန့ၣ် အဝဲပာ်ထီၣ်က့ၤဝဲဒၣ်နီၢ်ချၢၣ်လၢ်လၢအမါနီၢ်ပၤမုၣ်အခိၣ်သလုးတၢ်ပနီၣ်ဝံၤတဘျီဃီဃီန့ၣ်ဒီး ထံဖိကီၢ်ဖိကမျၢၢ်ကိးဒံနီၢ်ဂၤဒဲးန့ၣ် သူၣ်ခုသးခုဃုာ်ဝဲဒၣ်ဒီးကစီၤပၤဒီးနီၢ်ပၤမုၣ်နီၢ်ချၢၣ်လၢ်န့ၣ်လီၤနီၤ. ဒီးတုၤလၢကစီၤပၤန့ၣ် အဝဲအိၣ်ဃုာ်ဝဲဒၣ်ဒီးနီၢ်ချၢၣ်လၢ်တယံာ်တမီၢ်ဘၣ်လီၤန့ၣ်နီၤ, ကစီၤပၤန့ၣ် ဒုးန့ၢ်ဘၣ်ဝဲဒၣ်အဖိမုၣ်တဂၤနၤ. ဒုးန့ၢ်ဘၣ်ဝဲဒၣ်အဖိမုၣ်တဂၤန့ၣ်န့ၣ်နီၤ, ပမ့ၢ်ဘၣ်တဲဖဲန့ၣ်ဘျီဒီး နီၢ်ချၢၣ်လၢ်န့ၣ် တုၤလၢအဝဲအိၣ်ဖျဲၣ်လီၤဝဲဒၣ်အဖိမုၣ်တဂၤန့ၣ်ဘျီန့ၣ်နီၤ, အဖိမုၣ်တဂၤန့ၣ်န့ၣ် ပမ့ၢ်ဘၣ်တဲန့ၣ် စးထီၣ်လၢအိၣ်ဖျဲၣ်လီၤန့ၣ်န့ၣ် အတၢ်အိၣ်ဆူၣ်အိၣ်ချ့တဂ့ၤဘၣ်နၤနီၤ. ဒီးဖဲန့ၣ်ဘျီဒီးကစီၤပၤန့ၣ်ကွၢ်ဝဲဒၣ်ဒီး ပကတဲဟုအဖိမုၣ်တဂၤန့ၣ်, နၤ ဖိမုၣ်တဂၤဒီးစးထီၣ်လၢအိၣ်ဖျဲၣ်လီၤအံၤ တၢ်အိၣ်ဆူၣ်အိၣ်ချ့တဂ့ၤဘၣ်နၤ, မ့ၢ်လိၣ်ကမၣ်သးဒီးကကါလဲၣ်နၤ. ဒီးဖဲန့ၣ်ဘျီဒီးနီၢ်ပၤမုၣ်နီၢ်ချၢၣ်လၢ်ဂီၤန့ၣ် အဝဲတဲဘၣ်န့ၢ်ဝဲဒၣ်အဝၤကစီၤပၤန့ၣ်, ယဝၤဧၢ, ပဖိမုၣ်တဂၤအံၤ အတၢ်အိၣ်ဆူၣ်အိၣ်ချ့တဂ့ၤလဲၣ်နၤ, စးထီၣ်လၢအိၣ်ဖျဲၣ်လီၤန့ၣ် တၢ်အိၣ်ဆူၣ်အိၣ်ချ့တဂ့ၤဘၣ်နၤ. ဒီးကစီၤပၤနာ်က့သ့ၣ်န့ၣ် ပမ့ၢ်ဘၣ်တဲန့ၣ် အဝဲဂုာ်ကျဲးစၢးကူစါယါဘျါဝဲဒၣ်အဖိမုၣ်တဂၤန့ၣ်လီၤနီၤ. ဒီးပမ့ၢ်ဘၣ်တဲန့ၣ် ကစီၤပၤန့ၣ် အဖိမုၣ်န့ၣ် ဒိၣ်ထီၣ်ဝဲဒၣ်တနံၣ်ဘၣ်တနံၣ် တနံၣ်ဘၣ်တနံၣ် တုၤလၢမုၢ်ကနီၤထီၣ်ဘျီန့ၣ်နီၤ, အဝဲဒၣ်ကစီၤပၤဒီးအမါနီၢ်ပၤမုၣ်နီၢ်ချၢၣ်လၢ်န့ၣ် အဖိမုၣ်တဂၤန့ၣ်န့ၣ်နီၤ, ဒိးန့ၢ်ဘၣ်ဝဲဒၣ် ပကတဲပှၤကိးဝဲဒၣ်တၢ်ဆါလၢနူၢ်တၢ်ဆါနီၤ. တၢ်လၢနူၢ်တၢ်ဆါန့ၣ်န့ၣ် ပကတဲအအီၣ်ဝဲဒၣ် ပှၤကညီန့ၣ် မ့ၢ်ဘၣ်ဝဲဒၣ်ပှၤခီၣ်န့ၣ်န့ၣ် ပှၤခီၣ်ဖုၣ်လီၤတကုာ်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 နီၤ. ဒီးဖဲန့ၣ်န့ၣ် ပမ့ၢ်ဘၣ်တဲနီၢ်ပၤမုၣ်နီၢ်ချၢၣ်လၢ်ဒီးကစီၤပၤအဖိမုၣ်တဂၤန့ၣ်န့ၣ်နီၤ, အဘၣ်ဝဲဒၣ်နူၢ်န့ၣ် ဘၣ်လၢအစုနၤ. ဒီးဖဲန့ၣ်ဘျီဒီး အဝဲဒၣ်နီၢ်ချၢၣ်လၢ်အဖိမုၣ်န့ၣ်န့ၣ် အစုန့ၣ်ဘၣ်ဝဲဒၣ်နူၢ်လီၤန့ၣ်နီၤ, အစုန့ၣ်ဟီန့ၣ် ပကမ့ၢ်တဲန့ၣ် ဘၣ်ဝဲဒၣ်နူၢ်န့ၣ် ဘၣ်ဝဲဒၣ်ခံကပၤလၢာ်လီၤ. ဘၣ်ဝဲဒၣ်ခံကပၤလၢာ်လီၤဒီး ဖဲန့ၣ်ဘျီန့ၣ် နီၢ်ချၢၣ်လၢ်အဖိမုၣ်အစုန့ၣ်ဘၣ်ဒီးနူၢ်လီၤန့ၣ်နီၤ, အစုန့ၣ်ဖုၣ်လီၤဝဲဒၣ်တကုာ်ဝံၤတကုာ် တကုာ်ဝံၤတကုာ်. ဒီးဖဲန့ၣ်ဘျီဒီး နီၢ်ပၤမုၣ်နီၢ်ချၢၣ်လၢ်န့ၣ် တုၤလၢထံၣ်ဝဲဒၣ်အဖိမုၣ်တဂၤအစုန့ၣ် ဘၣ်ဒီးနူၢ်ဖုၣ်လီၤဝဲဒၣ်တကုာ်ဝံၤတကုာ် တကုာ်ဝံၤတကုာ် တကုာ်ဝံၤတကုာ်ဘျီန့ၣ်နီၤ, ဖဲန့ၣ်ဘျီဒီး နီၢ်ချၢၣ်လၢ်န့ၣ် အဝဲသးဘၣ်ဖှီၣ်နီၤ. ဒီးဖိမုၣ်တဂၤဒီးဒိၣ်တၢ်ဂ့ၤဒိၣ်တၢ်ဝါဒီး ဘၣ်ဘၣ်ဒီးတၢ်ဆါလၢနူၢ်တၢ်ဆါလီၤဒီး စုဖုၣ်လီၤဝံၤတကုာ်ဝံၤတကုာ် တကုာ်ဝံၤတကုာ်ကုာ်နီၤ. ဒီးဖဲန့ၣ်ဘျီန့ၣ် နီၢ်ပၤမုၣ်နီၢ်ချၢၣ်လၢ်န့ၣ် အဝဲတဲဘၣ်န့ၢ်ဝဲဒၣ်အဝၤကစီၤပၤန့ၣ်, ယဝၤဧၢ, ပဖိမုၣ်တဂၤဒုး မ့ၢ်ပကဘၣ်မၤဒ်လဲၣ်န့ၣ်, အစုတခါအံၤ ဘၣ်နူၢ်တၢ်ဆါယါအံၤဒီး စုကျါဖုၣ်လီၤမးဖုၣ်လီၤယံာ်ယံာ် အစုကျါဖုၣ်လီၤကလၢာ်လဲၣ်. ဒီးပမ့ၢ်ဘၣ်တဲ အဝဲဒၣ်စီၤပၤဒီးနီၢ်ပၤမုၣ်နီၢ်ချၢၣ်လၢ်အဖိမုၣ်လၢဘၣ်ဝဲဒၣ်နူၢ်တၢ်ဆါအစုတခါန့ၣ် ဖုၣ်လီၤန့ၣ်တုၤဝဲဒၣ်လၢပကတဲ အဝဲဒၣ် အစုနၢၣ်ခံလံနီၤ, မ့မ့ၢ်လၢအစုလၢ်ဒီးအစုဒ့ကီၤကျါန့ၣ် တအိၣ်လၢၤဘၣ်နီၤ. ဒီးဖဲန့ၣ်ဘျီဒီးကစီၤပၤန့ၣ် အဝဲဆိကမိၣ်ဝဲဒၣ်လၢအသးပူၤကွၢ်ဝဲဒၣ်ဒီးအဖိမုၣ်တဂၤန့ၣ်, ဒီးဖိမုၣ်တဂၤဒီး ဖိမုၣ်ဒိၣ်တၢ်ဂ့ၤဒိၣ်တၢ်ဝါဒီး တၢ်အံၤဒုး မ့ၢ်လိၣ်ကမၣ်သးဒ်လဲၣ်. ဒီးဖဲန့ၣ်ဘျီန့ၣ် ကစီၤပၤဒီး အဝဲဆိကမိၣ်လၢအသးပူၤ တၢ်အံၤဒီး ဘၣ်ဒီးဒုးလဲၤတဘၣ်ဘၣ်သ့ၣ်သ့ၣ်ခီဖျိလၢ ယမံၤပှၢ်တဲယၤလၢဘၣ်လဲၤကလီၤထီၣ်ဘါထီၣ်နးအခိၣ်န့ၣ် မ့ၢ်တလဲၤမၤဘၣ်အဃိန့ၣ်ဒီး တၢ်ဒဲးဘးလူၤက့ၤယၤလံဧါသၢ. ဒီးကစီၤပၤအမါနီၢ်ချၢၣ်လၢ်န့ၣ် တဲဘၣ်န့ၢ်ဝဲဒၣ်ကစီၤပၤန့ၣ်, ယဝၤဧၢ, တၢ်လၢအခီၣ်ထံးခါအံၤန့ၣ် ယပၢ်တဲနၤလံ, နမံၤပှၢ်ပိာ်ခွါတဲနၤလၢ နမ့ၢ်ဟဲက့ၤဒုးတ့ဒုးဖျီသးဒီးယၤန့ၣ် လဲၤလုၢ်ထီၣ်တၢ်ပာ်ထီၣ်တၢ် လဲၤဘါထီၣ်နးခိၣ်, နတဘၣ်သးလဲၤလုၢ်ထီၣ်တၢ်ပာ်ထီၣ်တၢ်, နတကနၣ်နမံၤပှၢ်ကလုၢ်ဘၣ်အဃိန့ၣ် ခဲန့ၣ်တၢ်ဒဲးဘးလူၤက့ၤပှၤလံ. အဝဲဒုးပဘၣ်တၢ်ဆိၣ်အၢလံ. ဒီးကစီၤပၤဟီဒီး အဝဲတဲဘၣ်န့ၢ်ဝဲဒၣ်အမါနီၢ်ချၢၣ်လၢ်န့ၣ်, အၢ သ့ၣ်ညါလၢၤဘၣ် ယမါနီၢ်ပၤမုၣ်ဧၢ, တၢ်တဘျီညါဒုးဘၣ်ဒီးဒုး ပတၢ်ပီၢ်ယၢ်ဒုးစဲးခံလံ. ဒီးဖဲန့ၣ်ဘျီဒီး ပမ့ၢ်ဘၣ်တဲန့ၣ်န့ၣ်နီၤ, ကစီၤပၤဒီးနီၢ်ပၤမုၣ်နီၢ်ချၢၣ်လၢ်န့ၣ် တုၤလၢအဖိမုၣ်ဖိတဂၤန့ၣ် အဘၣ်ဝဲဒၣ်ဒီးနူၢ်တၢ်ဆါစုဖုၣ်လီၤမးဖုၣ်လီၤ ဖုၣ်လီၤမးဖုၣ်လီၤနီၤ, ဒီးတၢ်အဖိမုၣ်တဂၤဟီဒီး မုၣ်ကနီၤကြၢးလံဘျီဒီး မဲာ်တိၢ်မဲာ်ဆှးက့ၤ. ပှၤအါဒံအါဂၤလၢအိၣ်လၢနူၢ်ပူၤကၠီၤပူၤသ့ၣ်တဖၣ်န့ၣ်န့ၣ်နီၤ ပျံၤဘၣ်ဝဲဒၣ် ပကတဲ စီၤပၤဒီးနီၢ်ပၤမုၣ်နီၢ်ချၢၣ်လၢ်အဖိမုၣ်တဂၤလၢဘၣ်ဝဲဒၣ်နူၢ်တၢ်ဆါန့ၣ်, ပှၤတနီၤနီၤန့ၣ် ဟးအီၣ်ကီၢ်တဲဝဲဒၣ်လၢအံၤ ကစီၤပၤအဖိမုၣ်တဂၤဘၣ်နူၢ်တၢ်ဆါလီၤပျံၤလီၤဖုးလီၤသးဘၣ်အၢညါနီၤ, ပှၤဟးကီၢ်ပှၤဟးတဲ. ဒီးဖဲန့ၣ်ဘျီဒီးကစီၤပၤန့ၣ် အဝဲဆိကမိၣ်ဝဲဒၣ်လၢသးပူၤ ဒီးယဖိမုၣ်တဂၤဒီးဘၣ်ပသ့တၢ်ဆူးတၢ်ဆါတခါဒုး လီၤမဲာ်တိၢ်လီၤမဲာ်ဆှးဒီးတၢ်ဒုး, တၢ်ဒုးမ့ၢ်ဘၣ်မၤဒီးကလဲၣ်နၤ. ဒီးဖဲန့ၣ်န့ၣ် ပမ့ၢ်ဘၣ်တဲန့ၣ် ကစီၤပၤန့ၣ် အဝဲဆိကမိၣ်ဒံဆိကမိၣ်ဒါလီၤဒီး အဝဲဆိကမိၣ်လၢသးပူၤ, တၢ်အံၤဒုး ယဖိမုၣ်တဂၤအံၤ ဘၣ်ဒီးဒုးယပာ်လၢနူၢ်ပူၤကၠီၤပူၤတကဲထီၣ်လၢၤဘၣ်. ယကဘၣ်မၢအလဲၤအိၣ်လၢဝ့ၢ်ချၢလၢပှၢ်ဖးဒိၣ်ပူၤလၢတၢ်လီၢ်တတီၤ, ပာ်လၢနူၢ်ပူၤကၠီၤပူၤယံာ်ယံာ်ဒုး လီၤမဲာ်တိၢ်လီၤမဲာ်ဆှးဒိၣ်မးနၤ. တၢ်အံၤ ပှၤဟဲထီၣ်ဟဲလီၤ ပှၤတမှံၤတပျီၤ ပှၤခိၣ်ပှၤနၢ် ပှၤဘၣ်မူဘၣ်ဒါ မ့ၢ်ဟဲထီၣ်ဟဲလီၤလၢနူၢ်ပူၤကၠီၤပူၤ, ထံၣ်ဝဲဒၣ်ယဖိမုၣ်တဂၤလၢဘၣ်နူၢ်တၢ်ဆါယၤ ခဲမုၢ်ကပှၤကတဲဆူးတဲဆါဒီးယၤဒီး, အဃိန့ၣ်ဒုးဘၣ်ဒီးဒုး ယဖိမုၣ်တဂၤ ယကဘၣ်မၢလဲၤအိၣ်က့ၤလၢပှၢ်ဖးဒိၣ်ပူၤလီၤ. ဒီးဖဲန့ၣ်ဘျီန့ၣ် မ့ၢ်ဘၣ်တဲန့ၣ် ကစီၤပၤန့ၣ် အဝဲထုးထီၣ်တၢ်ကူၣ်လၢ ကလဲၤပာ်က့ၤအဖိမုၣ်လၢပှၢ်ပူၤနၤနီၤ, တပာ်ဝဲဒၣ်လၢနူၢ်ပူၤကၠီၤပူၤလၢၤဘၣ်. ဒီးအဝဲဘၣ်ယိၣ်ဝဲဒၣ်လၢ အဝဲဒၣ်ပှၤကတဲဆူးတဲဆါ ပှၤကဒူၣ်ဒွဲၣ်အဖိမုၣ်တဂၤလၢအိၣ်ဝဲဒၣ်ဒီးနူၢ်တၢ်ဆါလၤအၢကၢ်အံၤကၢ်ဘၣ်နီၤ. ဒီးဖဲန့ၣ်ဘျီန့ၣ် ကစီၤပၤန့ၣ် အဝဲတဲဘၣ်န့ၢ်ဝဲဒၣ် အမါနီၢ်ပၤမုၣ်နီၢ်ချၢၣ်လၢ်န့ၣ်, ယမါနီၢ်ပၤမုၣ်, ယဲခဲန့ၣ်ဘၣ်ဒီးဒုး ယကဘၣ်တဲနၤတၢ်တမံၤနၤနၤ. ဒီးနီၢ်ချၢၣ်လၢ်ဒီး အဝဲတဲဘၣ်န့ၢ်ဝဲဒၣ်ကစီၤပၤန့ၣ်, ဒီး နကတဲယၤတၢ်မနုၤလဲၣ်. တမ့ၢ်ဘၣ်, အခဲအံၤပဖိမုၣ်တဂၤအံၤဒီး အဒိၣ်တၢ်ဒီးမုၢ်ကနီၤထီၣ်လံ. ဝံၤဘျီဒီး အဘၣ်ဒီးနူၢ်တၢ်ဆါတခါဒီး အစုခါဖုလီၤတကုာ်ကုာ်တကုာ်ကုာ်. ယကွၢ်တၢ်တခါဒုး လီၤမဲာ်တိၢ်မဲာ်ဆှးဘၣ်ယၤဒိၣ်မးနၤ. အဃိန့ၣ်န့ၣ် ခဲန့ၣ်န့ၣ် ယဆိကမိၣ်န့ၣ် ဘၣ်ဒီးဒုးပဖိမုၣ်တဂၤ ပကဘၣ်လဲၤပာ်လၢပှၢ်ဖးဒိၣ်ပူၤဧါသၢ. ပတမၢအိၣ်လၢနူၢ်ပူၤကၠီၤပူၤလၢၤဘၣ်. ဘၣ်မနုၤဃိလဲၣ် ပှၤဟဲထီၣ်ဟဲလီၤ ပှၤထံၣ်ပှၤအီၣ်ကီၢ်ဝဲလၢပဖိမုၣ်ဒီး ကဲလၢကၠီၤလိၣ်ကၠီၤပၤဖိမုၣ်ဘၣ်ပၠးလၢနူၢ်တၢ်ဆါဖျါလီၤပျံၤလီၤဖုးအဃိန့ၣ် ယတဘၣ်သးပာ်ယဖိမုၣ်လၢနူၢ်ပူၤကၠီၤပူၤလၢၤဘၣ်. ဒီးနီၢ်ချၢၣ်လၢ်ဟီဒီး အဝဲတဲဘၣ်န့ၢ်ဝဲဒၣ်အဝၤန့ၣ်, ဒီးနံၤတခါဒုးဒီး ကွၢ်လၢနၤယါ နဲနကဲလၢ ကစီၤပၤယါဒီး တၢ်ခဲလၢာ်ဒုးအိၣ်လၢနစုပူၤလီၤ. နဖိမုၣ်ဒီးနကစၢ်လီၤ. နမ့ၢ်ဘၣ်သးလဲၤပာ်လၢပှၢ်ဖးဒိၣ်ပူၤဒီးနလဲၤပာ်ယါ. ဒီးကစီၤပၤဒီးအဝဲတဲဘၣ်န့ၢ်အမါနီၢ်ချၢၣ်လၢ်န့ၣ်, ယဖိမုၣ်န့ၣ် တဘၣ်လိၣ်ကိၢ်ဘၣ်. ယမ့ၢ်မၢပှၤလဲၤပာ်လၢပှၢ်ဖးဒိၣ်ပူၤနာ်က့သ့ၣ်န့ၣ် လၢတၢ်အီၣ်တၢ်အီတၢ်အိၣ်တၢ်ဆိးအလီၢ်န့ၣ် ယကမၢယပျဲၢ်လဲၤဆှၢန့ၢ်ယဖိမုၣ်တၢ်အီၣ်တၢ်အီလၢလၢပှဲၤပှဲၤလီၤ. တၢ်ကူတၢ်ကၤတၢ်ကူတၢ်သိးလၢအဝဲလိၣ်ဘၣ်ဝဲန့ၣ် ယကမၢပှၤလဲၤကၠီၤန့ၢ်အီၤလၢလၢပှဲၤပှဲၤလီၤ. ယဖိမုၣ်တဂၤအဂီၢ်န့ၣ် တဘၣ်လိၣ်ဘၣ်ကိၢ်ဘၣ်ဂီၤတဂ့ၤ. ဒီးဖဲန့ၣ်ဘျီဒီးနီၢ်ချၢၣ်လၢ်ဒီး မ့ၢ်ဘၣ်တဲန့ၣ် အဝဲတတဲအါတဲစှၤကၠီၤလိၣ်ကၠီၤပၤတၢ်နီတမံၤယဲဘၣ်နီၤ. ဒီးတုၤလၢနီၢ်ချၢၣ်လၢ်န့ၣ် အဝဲအၢၣ်လီၤဝဲဒၣ်လၢ ဟ့ၣ်ဝဲဒၣ်တၢ်ခွဲးတၢ်ယာ်လၢ ကွၢ်လၢကစီၤပၤကမၤဖိမုၣ်တၢ်တမံၤမံၤဒီးလိၣ်ဘၣ်နီၤ. ဒီးဖဲန့ၣ်ဘျီဒီးကစီၤပၤန့ၣ်နီၤ, ပမ့ၢ်ဘၣ်တဲန့ၣ် အဝဲဒီးအမါနီၢ်ချၢၣ်လၢ်န့ၣ် သူၣ်လီၤပလိာ်သးလီၤပလိာ်ဝဲဒၣ်လၢ ကမၢဝဲဒၣ်အပျဲၢ်လဲၤပာ်ဝဲဒၣ်အဖိမုၣ်တဂၤလၢအနူၢ်အကၠီၤချၢလၢ ပကတဲလၢပှၢ်ဖးဒိၣ်ပူၤလီၤန့ၣ်နီၤ. ဖဲန့ၣ်ဘျီဒီးကစီၤပၤန့ၣ် အဝဲကိးဝဲဒၣ်အဖိမုၣ်နီၢ်ချၢၣ်လၢ်န့ၣ်, ဖိမုၣ်နီၤ, ဟဲထီၣ်လၢပၢ်အိၣ်တထံၣ်. ဒီးဖဲန့ၣ်ဘျီဒီးအဖိမုၣ်န့ၣ်ဟဲထီၣ်နီၤ. အဖိမုၣ်န့ၣ်ဟဲထီၣ်န့ၣ် မ့ၢ်ဘၣ်တဲန့ၣ် အစုန့ၣ်နီၤ တအိၣ်လၢၤဘၣ်နီၤ, စုဒ့ကီၤစုလၢ်ကျါန့ၣ် အိၣ်ထီၣ်က့ၤအစုခံကပၤဒဲးန့ၣ် အိၣ်ထီၣ်က့ၤတကုာ်လီၤ တုၤဖဲစုနၢၣ်ခံန့ၣ်. ဒီးဖဲန့ၣ်ဘျီဒီးကစီၤပၤန့ၣ် အဝဲတဲဘၣ်န့ၢ်ဝဲဒၣ်အဖိမုၣ်န့ၣ်, ဖိမုၣ်နီၤဧၢ, ခဲဒုးပၢ်ကမၢပှၤလဲၤပာ်နၤလၢ ဝ့ၢ်ချၢလၢပှၢ်ဖးဒိၣ်ပူၤလၢတၢ်လီၢ်တတီၤ, နာ်က့အီၤန့ၣ်န့ၣ် လၢနတၢ်အိၣ်တၢ်ဆိး လၢတၢ်အီၣ်တၢ်အီန့ၣ် တဘၣ်လိၣ်ဘၣ်ကိၢ်ဘၣ်ဂီၤနီတမံၤတဂ့ၤ, ပၢ်ကမၢပှၤလဲၤဆှၢနၤတၢ်အီၣ်တၢ်အီလၢလၢပှဲၤပှဲၤလီၤ. ဒီးဖဲန့ၣ်ဘျီဒီး မ့မ့ၢ်လၢနီၢ်ချၢၣ်လၢ်န့ၣ် အဝဲတဲန့ၢ်အဖိမုၣ်န့ၣ်, ဖိမုၣ်နီၤ, အဝဲဒၣ်ဒ်သိးနပၢ်တဲနၤအသိးန့ၣ် တဘၣ်လိၣ်ဘၣ်ကိၢ်ဘၣ်ဂီၤတဂ့ၤ, တဘၣ်လိၣ်သးဆံးတဂ့ၤ မိၢ်တဲ. အခဲအံၤန့ၣ်န့ၣ် နပၢ်ကလဲၤပာ်နၤလၢပှၢ်ဖးဒိၣ်ပူၤနာ်က့သ့ၣ်န့ၣ် လၢနကအိၣ်ဆိးတၢ်အီၣ်တၢ်အီအဂီၢ်န့ၣ် နပၢ်ကမၤန့ၢ်နၤလၢလၢပှဲၤပှဲၤလီၤ. ဒီးအဖိမုၣ်ခီဒီးတဲဘၣ်န့ၢ်ဝဲဒၣ်အီၤန့ၣ်, မိၢ်, ယၤဒုးကွၢ်လၢနသုကပာ်ယၤလီၤ, ယတတဲအါတဲစှၤတၢ်ဘၣ်, ယနၢ်ပၢၢ်လီၤ. ခီဖျိလၢယအိၣ်ဒီးတၢ်ဂ့ၢ်စံးဘၣ်ဆၣ်လၢနီၢ်ခိက့ၢ်ဂီၤတၢ်ဆူးတၢ်ဆါအဖီခိၣ်အဃိသတးဒီး သုမ့ၢ်လဲၤပာ်ယၤလၢပှၢ်ပူၤနာ်က့သ့ၣ်န့ၣ် ယကလဲၤအိၣ်ဒၣ်ဝဲ. ဒီးဖဲန့ၣ်ဘျီဒီး အဝဲဒၣ်ကစီၤပၤန့ၣ် အဝဲကိးဝဲဒၣ်အပျဲၢ်န့ၣ်, ဝဲ က့သ့ၣ်ပှၤသ့ၣ်ပျဲၢ်သ့ၣ်ဘီၣ်သ့ၣ်, အံၤ, လဲၤဆှၢယဖိမုၣ်တဂၤတထံၣ်, လဲၤဆှၢယဖိမုၣ်တဂၤလၢပှၢ်ဖးဒိၣ်ပူၤလၢတၢ်လီၢ်လၢ တအိၣ်ဘူးဝဲဒၣ်ဒီးဝ့ၢ်ပူၤလၢနူၢ်ပူၤကၠီၤပူၤဘၣ်, လဲၤပာ်လၢတၢ်လီၢ်တတီၤ. သုမ့ၢ်လဲၤပာ်လၢတၢ်လီၢ်တတီၤန့ၣ်နီၤ လဲၤတ့လီၤန့ၢ်အီၤဒီးအဒဲဖိလၢအဝဲကအိၣ်ကဆိးဝဲ, လဲၤကၠီဒီးတၢ်အီၣ်တၢ်အီ, လဲၤကၠီန့ၢ်အီၤတၢ်လၢလၢပှဲၤပှဲၤနီၤ. ဒီးတုၤလၢကစီၤပၤန့ၣ် အဝဲဟ့ၣ်လီၤတၢ်ကလုၢ်ယၤန့ၣ်ဘျီန့ၣ်နီၤ ကစီၤပၤအခ့အပှၤအပျဲၢ်အဘီၣ်သုးမုၢ်သံၣ်ဘိကျါန့ၣ် ကတဲာ်ကတီၤလီၤန့ၢ်ဝဲဒၣ် ပကတဲ ကစီၤပၤအဖိမုၣ်တၢ်အီၣ်တၢ်အီဒီး ပကတဲ တၢ်ပီးတၢ်လီလၢကလဲၤတ့လီၤန့ၢ်ဝဲဒၣ်စီၤပၤဖိမုၣ်တၢ်လီၢ်တၢ်ကျဲနၤဧၢနီၤ. မ့မ့ၢ်လၢနီၢ်ချၢၣ်လၢ်ဒီးအဖိမုၣ်ဃီန့ၣ်နီၤ ဖီၣ်ဃုလီၤလိာ်သးနၤ. ဖီၣ်ဃုလီၤလိာ်သးဘျီဒီးနီၢ်ချၢၣ်လၢ်န့ၣ် မ့ၢ်ဘၣ်တဲန့ၣ် အသးတမုာ်ဘၣ်နီၤ. ဖီၣ်ဃုဝဲဒၣ်ဒီးအဖိမုၣ်တဂၤန့ၣ် လဲၤကူနီၤ ခီဖျိလၢအဖိမုၣ်တဂၤကဘၣ်လဲၤအိၣ်လၢပှၢ်ပူၤ. ဒီးဖဲန့ၣ်ဘျီဒီးကစီၤပၤဒီးကွၢ်ဝဲဒၣ်အမါနီၢ်ပၤမုၣ်နီၢ်ချၢၣ်လၢ်ဒီး ပကတဲအဖိမုၣ်န့ၣ်နီၤ သးကညီၤဘၣ်ဝဲက့ မၤတဘၣ်ဘၣ်နၤ. နာ်က့အီၤဒီးကစီၤပၤဒီးဆိကမိၣ်ဝဲဒၣ်လၢသးပူၤတၢ်အံၤဒီး အဖိမုၣ်တဂၤဒုးကဘၣ်လဲၤပာ်လၢပှၢ်ဖးဒိၣ်ပူၤလီၤ. တလဲၤပာ်လၢပှၢ်ဖးဒိၣ်ပူၤဘၣ်ဒုးတသ့ဘၣ်နၤတၢ်အံၤဒုး. အဃိန့ၣ် ကဘၣ်လဲၤပာ်ဒီးကဘၣ်လဲၤပာ်လီၤ. ဒီးတုၤလၢကစီၤပၤအခ့အပှၤပျဲၢ်ဘီၣ်ကျါန့ၣ် ကတဲာ်ကတီၤလီၤဝဲဒၣ်တၢ်ပီးတၢ်လီတၢ်ဘိၣ်တၢ်စှၤမနုၤမတၤဝံၤလၢာ်လီၤန့ၣ်နီၤ ဖဲန့ၣ်ဘျီဒီးကစီၤပၤအပျဲၢ်ကျါန့ၣ် ကိးလီၤဝဲဒၣ် ပကတဲ ကစီၤပၤဒီးနီၢ်ပၤမုၣ်နီၢ်ချၢၣ်လၢ်အဖိမုၣ်လီၤဒီး နီၢ်ပၤမုၣ် နီၢ်ချၢၣ်လၢ်အဖိမုၣ်န့ၣ် ပိာ်လီၤဝဲဒၣ် ပှၤသုးမုၢ်သံၣ်ဘိခံလီၤဒီး ဖဲန့ၣ်လဲၤဝဲဒၣ်လၢဝ့ၢ်ချၢလၢပှၢ်ဖးဒိၣ်ပူၤ ဒီးဖဲန့ၣ်ဘျီဒီး ကစီၤပၤပျဲၢ်ကျါန့ၣ် လဲၤကိးလဲၤပာ်ဝဲဒၣ် စီၤပၤအဖိမုၣ်လၢပှၢ်ဖးဒိၣ်ပူၤလီၤန့ၣ်နီၤ, တ့လီၤန့ၢ်ဝဲဒၣ်ဒီးဒဲဖိတဖျၢၣ်, တ့လီၤဝဲဒၣ်တၢ်လီၢ်မူးမူးနီၢ်နီၢ်လၢကစီၤပၤဖိမုၣ်ကအိၣ်အဂီၢ်န့ၣ်, ဒီးတုၤလၢဖဲန့ၣ် ပှၤတ့လီၤန့ၢ်ဝဲဒၣ်စီၤပၤဖိမုၣ်ဒီးတၢ်လီၢ်တၢ်ကျဲလၢပှၢ်ဖးဒိၣ်တဘ့ၣ်န့ၣ်ပူၤလီၤန့ၣ်နီၤ, ကစီၤပၤပျဲၢ်ကျါန့ၣ် ပာ်တ့ၢ်န့ၢ်ဝဲဒၣ် အဝဲဒၣ်စီၤပၤဖိမုၣ်ဒီးတၢ်အီၣ်တၢ်အီဒီး တၢ်ထံတၢ်နိ တၢ်အီၣ်တၢ်အီလၢလၢပှဲၤပှဲၤလီၤ. ဒီးတုၤလၢ ပာ်တီၢ်န့ၢ်ဝဲဒၣ်တၢ်အီၣ်တၢ်အီဒီးတၢ်သူတၢ်စွဲလၢလၢပှဲၤပှဲၤဝံၤလီၤန့ၣ်နီၤ, ပှၤသုးမုၢ်သံၣ်ဘိကျါန့ၣ် ဟဲက့ၤက့ၤဝဲဒၣ်လၢခူပူၤဝ့ၢ်ပူၤလၢနူၢ်လၢကၠီၤ, မ့မ့ၢ်လၢကစီၤပၤဒီးနီၢ်ပၤမုၣ်နီၢ်ချၢၣ်လၢအဖိမုၣ်တဂၤန့ၣ်ခီန့ၣ်နီၤ, အိၣ်တီၢ်ဝဲဒၣ်လၢပှၢ်ဖးဒိၣ်ပူၤန့ၣ် အိၣ်တဂၤနီၤ. ဒီးမ့မ့ၢ်လၢနီၢ်ပၤမုၣ်နီၢ်ချၢၣ်လၢဟီန့ၣ်နီၤ, အိၣ်တီၢ်ဝဲဒၣ်လၢနူၢ်ပူၤကၠီၤပူၤဒီးကစီၤပၤဒီး ဖဲန့ၣ် နီၢ်ပၤမုၣ်နီၢ်ချၢၣ်လၢန့ၣ် သးတမုာ်ဘၣ်နီၤ, သးသယုၢ်ဘၣ်ဝဲဒၣ်အဖိမုၣ်တဂၤလၢပကတဲ အပၢ်လၢမ့ၢ်ဝဲဒၣ်ကစီၤပၤလဲၤပာ်က့ၤအီၤလၢပှၢ်ပူၤန့ၣ်, ဒီးဖဲန့ၣ်ဘျီဒီးနီၢ်ပၤမုၣ်နီၢ်ချၢၣ်လၢန့ၣ် အဝဲသ့ၣ်နီၣ်ဘၣ်ဝဲဒၣ်အဖိမုၣ်ဒီးမဲာ်ထံလီၤ, ဟီမးဟီ, ဟီမးဟီ, ဒီးကစီၤပၤဒီးကွၢ်ဝဲဒၣ်ဒီးအမါနီၢ်ပၤမုၣ်တဂၤဒီးသးကညီၤဘၣ်က့ၤနီၤ, သးကညီၤဘၣ်နာ်က့ၤသ့ၣ်ဒီးမၤတဘၣ်နီၤ, လံခီဒီးတၢ်လဲၤပာ်ဖိမုၣ်လၢပှၢ်ဖးဒိၣ်ပူၤဝံၤလံဒီး ဒီးဖဲန့ၣ်ဘျီန့ၣ် နီၢ်ပၤမုၣ်နီၢ်ချၢၣ်လၢန့ၣ် တဲဘၣ်န့ၢ်ဝဲဒၣ်အဝၤကစီၤပၤန့ၣ်, ယဝၤဧၢ, တၢ်ဒုးဒီးခါဆူညါမ့ၢ်သ့မ့ၢ်ဘၣ်ဒုးဆၢမုၢ်လၢ်လၢ ပဖိမုၣ်အတၢ်ဆူးတၢ်ဆါကဘျါက့ၤဒီး ကဟဲက့ၤအိၣ်ဘၣ်က့ၤလၢပဃၢၤလီၤ. တၢ်နၤတဂၤအံၤနီၤ, နမံၤပှၢ်ပိာ်ခွါ ပၢ်တဲနၤဒီး နမ့ၢ်ကဒုးတ့ဒုးဖျီသးဒီးယၤန့ၣ် လဲၤဘူၣ်ထီၣ်ဘါထီၣ်နးခိၣ်, လဲၤဘါထီၣ်တၢ်န့ၣ် နတဘါဘၣ်, နပာ်လီၤနသးလၢကစီၤပၤန့ၣ် နတဘါတၢ်ဘၣ်, အိၣ်တၢ်ထဲပှၤဘၣ်ဘါနၤလီၤ. အခဲဒုးနထံၣ်ဘၣ်လံဧါ, တၢ်ဒဲးဘးလူၤက့ၤပှၤန့ၣ်. ဒီးကစီၤပၤဒီး အဝဲတဲဘၣ်န့ၢ်ဝဲဒၣ်နီၢ်ပၤမုၣ်နီၢ်ချၢၣ်လၢန့ၣ်, ယမါဧၢ, ဝံသးစူၤလီၤလၢယတၢ်ဒဲးဘးဒီး ယကစၢ်န့ၣ်ဒီး ယမ့ၢ်ဘၣ်တူၢ်န့ၣ်တူၢ်ဒၣ်ဝဲ, နာ်က့အီၤဒီး ပဆၢမုၢ်လၢ်လၢပဖိမုၣ်တၢ်ဆူးတၢ်ဆါလၢဘၣ်အီၤခဲန့ၣ်တခါဒီး မူခိၣ်ဝဲဒၣ်တနံၤဒုးကလီၤမုၢ်လီၤမၢ်က့ၤလီၤနီၤ. ဒီးဖဲန့ၣ်ဘျီဒီး ပမ့ၢ်ဘၣ်တဲန့ၣ်န့ၣ် နီၢ်ပၤမုၣ်နီၢ်ချၢၣ်လၢဒီးကစီၤပၤန့ၣ် အိၣ်တ့ၢ်က့ၤဝဲဒၣ်လၢနူၢ်ပူၤကၠီၤပူၤဒီး သးသယုၢ်ဘၣ်ဝဲဒၣ်အဖိမုၣ်တဂၤန့ၣ်နီၤ, မၤတဘၣ်လၢၤဘၣ်. အိၣ်ဝဲတနံၤနံၤတသီသီဒီး ပှဲၤဒီးတၢ်သူၣ်အုးသးအုးဒီး မၤတဘၣ်မၤတပူၤလၢၤ. ဒီးဖဲန့ၣ် ပမ့ၢ်ဘၣ်တဲနီၢ်ပၤမုၣ်နီၢ်ချၢၣ်လၢအဖိမုၣ်လၢအိၣ်ဝဲဒၣ်လၢပှၢ်ပူၤန့ၣ်န့ၣ်နီၤ, ပကတဲတၢ်ပိာ်မုၣ်ဖိဒီး အိၣ်ဝဲဒၣ်ဖဲပှၢ်ပူၤန့ၣ်န့ၣ်နီၤ, တူၢ်ဘၣ်ဝဲဒၣ်လၢသူၣ်တမုာ်သးတမုာ် သူၣ်ဆံးသးဆံးလီၤန့ၣ် အဝဲဟီၣ်နၤ. အဝဲဟီၣ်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 ဆ့ၣ်နီၤဟီၣ်ဝဲဒၣ်လၢပှၢ်တဘ့ၣ်န့ၣ်အပူၤလီၤဒီး ဖဲန့ၣ်န့ၣ် ပမ့ၢ်ဘၣ်တဲပှၢ်တဘ့ၣ်န့ၣ်အပူၤခီန့ၣ်နီၤ, အိၣ်ဝဲဒၣ်ဒီးယသံးတပၢ်နီၤနီၤ. ဒီးယသံးတပၢ်န့ၣ်ဒီး အဝဲအိၣ်ဝဲဒၣ်လၢပှၢ်တဘ့ၣ်န့ၣ်အပူၤန့ၣ် ဘၣ်တနံၤတခီန့ၣ် အဝဲဟးဟးဟးလီၤဒီး ဟဲထံၣ်ဝဲဒၣ်လၢ ပကတဲ စီၤပၤဒီး နီၢ်ပၤမုၣ်နီၢ်ချၢၣ်လၢအဖိမုၣ်လၢဘၣ်တၢ်လဲၤပာ်လၢပှၢ်တဘ့ၣ်န့ၣ်အပူၤန့ၣ် အတၢ်ဆ့ၣ်နီၤဟီၣ်လၢဒဲတဖျၢၣ်န့ၣ်အပူၤနၤ. အတၢ်ဆ့ၣ်နီၤဟီၣ်လၢဒဲတဖျၢၣ်န့ၣ်အပူၤလီၤဒီး ယသံးတပၢ်ဒီးအုးနၤ ဟဲထံၣ်ဝဲဒၣ်လၢပှၤပိာ်မုၣ်ဖိတဂၤဆ့ၣ်နီၤဟီၣ်လၢဒဲတဖျၢၣ်အပူၤဒီး မ့ၢ်ဘၣ်ဒီးတၢ်မနုၤလဲၣ်နီၤ. ဖဲန့ၣ်ဘျီန့ၣ် ယသံးတပၢ်န့ၣ် အဝဲလဲၤဃီၤဝဲဒၣ်လၢ ပကတဲစီၤပၤဒီးနီၢ်ပၤမုၣ်နီၢ်ချၢၣ်လၢအဖိမုၣ်အိၣ်ဘျီန့ၣ်နီၤ, လဲၤစးဝဲဒၣ်တၢ်ပိာ်မုၣ်ဖိန့ၣ်, ဒီးဆူလီၤ ဒ့မုၣ် နဘၣ်ဒီးတၢ်မနုၤလဲၣ်. ဒီးဖဲန့ၣ်ဘျီဒီး စီၤပၤဖိမုၣ်န့ၣ် တဲဘၣ်န့ၢ်ဝဲဒၣ် ယသံးတပၢ်န့ၣ်, ယတသ့ၣ်ညါလၢၤဘၣ်, ယၤတဂၤအံၤန့ၣ် ယတၢ်ဟဲဝံအၢဒိၣ်မး, ခီဖျိလၢယဘၣ်ဝဲဒၣ်တၢ်ဆါအၢနူၢ်တၢ်ဆါလၢပှၤသးဘၣ်အၢအဃိသတးဒီး ခဲန့ၣ်န့ၣ်နီၤ, ယမိၢ်ဒီးယပၢ်န့ၣ် ဟဲပာ်ယၤလၢပှၢ်ကျါ ယတန့ၢ်ဘၣ်တၢ်ခွဲးတၢ်ယာ်လၢ ယကအိၣ်ဒီးယမိၢ်ဒီးယပၢ်လၢ နူၢ်ပူၤကၠီၤပူၤလၢၤဘၣ်. ဒီးဖဲန့ၣ်ဘျီဒီး ယသံးတပၢ်န့ၣ်ခီန့ၣ် အဝဲစးဝဲဒၣ်စီၤပၤဖိမုၣ်န့ၣ်, ဒီးမ့ၢ်ကဲ ဒ့မုၣ်နၤအံၤန့ၣ် နကဲမတဂၤလဲၣ်, နအိၣ်တၢ်လီၢ်ဖဲလဲၣ်, နအိၣ်ဟဲန့ၢ်တၢ်လီၢ်ဖဲလဲၣ်. ယၤအံၤန့ၣ် ယကဲဝဲဒၣ်ကစီၤပၤအဖိမုၣ်လီၤ. ယမိၢ်ဒီးယပၢ်န့ၣ်န့ၣ်နီၤ, သူၣ်ဘၣ်အၢသးဘၣ်အၢဝဲဒၣ်ယတၢ်ဆူးတၢ်ဆါတခါ ဘၣ်ယိၣ်ဝဲဒၣ်လၢပှၤကအီၣ်ကအီဝဲသ့ၣ်လၢကဲဝဲဒၣ်စီၤလိၣ်စီၤပၤအဖိမုၣ်န့ၣ် ဘၣ်တၢ်ဆူးတၢ်ဆါလၢအလီၤပျံၤအဃိဒီး ယမိၢ်ဒီးယပၢ်န့ၣ် ဟဲပာ်ယၤလၢပှၢ်တဘ့ၣ်အပူၤလံ. အခဲအံၤယဘၣ်ဟဲအိၣ်လၢပှၢ်တဘ့ၣ်အပူၤဒီး ယဘၣ်အိၣ်ပှၤတဂၤန့ၣ် ယပျံၤတၢ်ဖုးတၢ် ယသူၣ်တမုာ်သးတမုာ်ဘၣ်. တၢ်ဆူးတၢ်ဆါလၢအဘၣ်ယၤတခါဒုးဒီး မ့ၢ်အဘျါက့ၤကသ့ဒံးအမါ ယတသ့ၣ်ညါလၢၤဘၣ်. ဒီးဖဲန့ၣ်ဘျီဒီး ယသံးတပၢ်န့ၣ်ခီဒီးကွၢ်ဝဲဒၣ် အဝဲစီၤပၤအဖိမုၣ်တဂၤဒီး ဘၣ်ဒီးတၢ်ဆါမနုၤလဲၣ်နီၤ. ဖဲန့ၣ်ဘျီန့ၣ် ယသံးတပၢ်န့ၣ် အဝဲစးဝဲဒၣ်စီၤပၤအဖိမုၣ်န့ၣ်, ဒီးဖဲလဲၣ်နဘၣ်ဒီးတၢ်ဆါမနုၤလဲၣ် နနပျးဝဲယၤတထံၣ်. ဖဲန့ၣ်ဘျီဒီး စီၤပၤအဖိမုၣ်န့ၣ် ပျးဝဲဒၣ်ယသံးတပၢ်န့ၣ်လၢအဘၣ်ဝဲဒၣ်တၢ်ဆါန့ၣ် အစုန့ၣ်ဖုၣ်လီၤလၢာ်လံနီၤ, စုခံကပၤဒဲးန့ၣ် ဘၣ်ဝဲဒၣ်နူၢ်တၢ်ဆါလီၤဒီး အိၣ်တီၢ်က့ၤဝဲဒၣ်တကုးတကျီလီၤ. ဖဲန့ၣ်ဘျီဒီး အဝဲတဲဘၣ်န့ၢ်ဝဲဒၣ်ယသ့တဖၣ်န့ၣ်, အအံၤမ့ၢ် ယသ့ဧၢ, နကွၢ်ပၠးဝဲ တၢ်ဆါလၢအဘၣ်ယၤတခါန့ၣ် ယစုအံၤန့ၣ် ဖုၣ်လီၤလၢာ်လံ, ယစုခံကပၤလၢာ်န့ၣ် တအိၣ်နီတကပၤလၢၤဘၣ်. ယဘၣ်နူၢ်တၢ်ဆါတခါဒုးအၢဒိၣ်မး, မ့ၢ်တၢ်ဆါတခါဒုးဘျါန့ၢ်ယၤမ့ၢ်န့ၢ်ဒုး ယသးကခုဖးဒိၣ်. ဒီးဖဲန့ၣ်ဘျီဒီး ယသ့တဖၣ်န့ၣ်ခီန့ၣ် အဝဲကွၢ်ဝဲဒၣ်စီၤပၤဖိမုၣ်တဂၤဒုး တူၢ်ဘၣ်တၢ်ဆူးတၢ်ဆါသပှၢ်ကတၢၢ်လီၤနီၤ. သ့ၣ်ညါဝဲဒၣ်လၢတၢ်ပိာ်မုၣ်ဖိဝဲန့ၣ် သူၣ်ဆံးသးဆံး သူၣ်ဘၣ်ဖှီၣ်သးဘၣ်ဖှီၣ် ခီဖျိလၢတူၢ်ဘၣ်ဝဲဒၣ်နူၢ်တၢ်ဆါတခါအဃိသတး အဃိန့ၣ်န့ၣ် ဖဲန့ၣ်ဘျီဒီး ယသ့တဖၣ်န့ၣ် တဲဘၣ်န့ၢ်ဝဲဒၣ် ပကတဲစီၤပၤဒီးနီၢ်ပၤမုၣ်နီၢ်ချၢၣ်လၢအဖိမုၣ်တဂၤန့ၣ်, တဘၣ်လိၣ်ဘၣ်ကိၢ်ဘၣ်ဂီၤတဂ့ၤ, နတၢ်ဆူးတၢ်ဆါတခါန့ၣ် ကဘျါက့ၤ, နၤယၤလၢယကမၤဘျါန့ၢ်က့ၤနတၢ်ဆါတခါအံၤ, ယကကျ့ဒုးအီနၤကသံၣ်, နကဘၣ်အီ, ဒီးနကဘၣ်ဖှူလၢနလိၤ, နကဘၣ်ဖှူနစု, ဝံၤန့ၣ် နကဘၣ်လဲၤအီၣ်လုၢ်ထံလၢကမါတဖျၢၣ်အပူၤ, နာ်သက့ခီန့ၣ် ကသံၣ်လၢယမ့ၢ်ကျ့ဒုးအီနၤဒီးနကဘၣ်ဖှူအီၤတခါန့ၣ်, နကဘၣ်အီနကဘၣ်ဖှူအီၤလၢနအီၣ်လုၢ်ထံဝံၤမး နကဘၣ်ဖှူလီၤလၢနလိၤနီၤ. ဒီးဖဲန့ၣ်ဘျီဒီးပှၢ် အဝဲဒၣ်စီၤပၤဒီးနီၢ်ပၤမုၣ် အဝဲနီၢ်ချၢၣ်လၢအဖိမုၣ်တဂၤန့ၣ် တုၤလၢနၢ်ဟူလီၤဝဲဒၣ် ယသ့တဖၣ်တဲအီၤလၢကမၤဘျါက့ၤအတၢ်ဆူးတၢ်ဆါကါအံၤကါဘၣ်လီၤန့ၣ်နီၤ, အဝဲဒၣ်နီၢ်ပၤမုၣ်နီၢ်ချၢၣ်လၢအဖိမုၣ်န့ၣ်ဒုးသူၣ်ခုသးခုနီၤနီၤ. ဖဲန့ၣ်ဘျီဒီး အဝဲတဲဘၣ်န့ၢ်ဝဲဒၣ်ယသ့တဖၣ်န့ၣ်, အ့ ယသ့ဧၢ, တၢ်ဘျုးဒိၣ်မးလၢယနၢ်ဟူဘၣ်နကမၤဘျါန့ၢ်က့ၤယတၢ်ဆါ, နမၤဘျါန့ၢ်က့ၤယတၢ်ဆါမ့ၢ်န့ၢ်ဒီး ယကသူၣ်ခုသးခုဖးဒိၣ်လၢသူၣ်လၢသးဒီဖျၢၣ်လီၤ. ဒီးဖဲန့ၣ်ဘျီဒီး ယသ့တဖၣ်န့ၣ်ခီန့ၣ် ပမ့ၢ်ဘၣ်တဲန့ၣ် တမ့ၢ်လၢယသ့လၢအပှၢ်ဒိၣ်ဒိၣ်က့ဘၣ်နီၤနီၤ, ယသ့လၢပကတဲသးနံၣ်ကအိၣ်ဝဲဖဲ 30 ဘျဲၣ်ဘျဲၣ်တမီၢ်န့ၣ်ဒ်လီၤ. ဒီးဖဲန့ၣ်ဘျီဒီး ယသ့တဖၣ်န့ၣ် အဝဲကိးလီၤဝဲဒၣ်ဒီး နီၢ်ပၤမုၣ်နီၢ်ချၢၣ်လၢအဖိမုၣ်လီၤန့ၣ်နီၤ, တဲဘၣ်န့ၢ်ဝဲဒၣ်နီၢ်ပၤမုၣ်နီၢ်ချၢၣ်လၢအဖိမုၣ်န့ၣ်, ကဲ, လဲၤပှၤယခံ, ယကလဲၤယူၤနၤလၢကမါတဖျၢၣ်န့ၣ်, နကဘၣ်လဲၤစံၣ်လီၤအီၣ်လုၢ်ထံဖဲန့ၣ် တနံၤန့ၣ်သၢဘျီ တနံၤန့ၣ်သၢဘျီ, နကဘၣ်လဲၤအီၣ်လုၢ်ထံဝဲန့ၣ် တုၤလၢတၢ်ဆၢကတီၢ်ပှဲၤထီၣ်ဝဲဒၣ် 7 သီ, ဝံၤန့ၣ် နတၢ်ဆါန့ၣ်ကဘၣ်လီၤမၢ်လီၤ. ဖဲန့ၣ်ဘျီဒီး ယသ့တဖၣ်န့ၣ် ကိးလီၤဝဲဒၣ်ဒီးနီၢ်ပၤမုၣ်နီၢ်ချၢၣ်လၢအဖိမုၣ်လီၤန့ၣ်နီၤ, လဲၤယူၤဝဲဒၣ်လၢကမါတဖျၢၣ်န့ၣ်, တုၤလၢလဲၤတုၤဝဲဒၣ်လၢကမါတဖျၢၣ်န့ၣ် အခိၣ်ဒူဘျီန့ၣ်နီၤ, ပမ့ၢ်ဘၣ်တဲကမါတဖျၢၣ်န့ၣ် ထံန့ၣ်ဆှံကဲနီၤ, ထံန့ၣ်ဆှံတပှၢ်တၢၢ်န့ၣ်လါဟ့နီၤ. ဒီးဖဲန့ၣ်ဘျီဒီး ယသ့တဖၣ်န့ၣ် တဲဘၣ်န့ၢ်ဝဲဒၣ်နီၢ်ပၤမုၣ်နီၢ်ချၢၣ်လၢအဖိမုၣ်န့ၣ်, အအံၤ, စံၣ်လီၤအီၣ်လုၢ်ထံဖဲ စံၣ်လီၤနသးဒီတဂၤ, တုၤလၢဘၢဒီးနခိၣ်ခဲလၢာ်, စံၣ်လီၤသးတဝီန့ၣ်နီၤ, နဟဲအီၣ်လုၢ်ထံတဘျီန့ၣ် နဘၣ်စံၣ်လီၤဘၢနသးန့ၣ် နွံဝီ, စံၣ်လီၤတထံၣ်န့ၣ်နွံဝီ တထံၣ်န့ၣ်နွံဝီ, ဒီးနဘၣ်ဟဲအီၣ်လုၢ်ထံဖဲန့ၣ် တနံၤန့ၣ်သၢဘျီ, ဒီးနအီၣ်လုၢ်ထံမ့ၢ်ဝံၤန့ၣ်နီၤ, က့ၤထီၣ်လၢနဒဲပူၤန့ၣ် ယကက့ၤကျ့နၤကသံၣ်, နကဘၣ်အီဒီးဝံၤလီၤန့ၣ် နကဘၣ်ဖှူလီၤလၢနလိၤ. ဒီးဖဲန့ၣ်ဘျီဒီး ပမ့ၢ်ဘၣ်တဲန့ၣ် နီၢ်ပၤမုၣ်နီၢ်ချၢၣ်လၢအဖိမုၣ်န့ၣ်န့ၣ်နီၤ, စံၣ်လီၤစံၣ်လီၤဝဲဒၣ်အသးလၢကမါတဖျၢၣ်န့ၣ်အပူၤန့ၣ်နွံဝီ, တခီန့ၣ်နွံဝီ တခီနွံဝီဝံၤလီၤန့ၣ်နီၤ, ဟဲက့ၤထီၣ်ဝဲဒၣ်လၢဒဲပူၤလီၤဒီး ဖဲန့ၣ်န့ၣ် မ့ၢ်ဘၣ်တဲန့ၣ် အဝဲဒၣ်ယသ့တဖၣ်န့ၣ် ကျ့လီၤန့ၢ်ဝဲဒၣ် နီၢ်ပၤမုၣ်နီၢ်ချၢၣ်လၢအဖိမုၣ်ကသံၣ်န့ၣ်, ကျ့လီၤန့ၢ်ဝဲဒၣ်နီၢ်ပၤမုၣ်နီၢ်ချၢၣ်လၢအဖိမုၣ်ကသံၣ်လီၤဒီး ဟ့ၣ်ဒုးအီလီၤဝဲဒၣ်ကသံၣ်တခွး, ဝံၤဘျီန့ၣ်နီၤ, ဖှူန့ၢ်ဝဲဒၣ် ပကတဲ အဝဲဒၣ်နီၢ်ပၤမုၣ်နီၢ်ချၢၣ်လၢအဖိမုၣ်လၢ ပကတဲကသံၣ်ဖှူဧါန့ၣ်, ကျ့န့ၢ်ဝဲဒၣ်ကသံၣ်လီၤဒီး ဖှူန့ၢ်ဝဲဒၣ်လၢအစုလိၤန့ၣ်နီၤ, ကျ့န့ၢ်ဝဲဒၣ်မၤန့ၢ်ဝဲဒၣ်မူးမူးနီၢ်နီၢ်. ဒီးဖဲန့ၣ်ဘျီဒီး ပမ့ၢ်ဘၣ်တဲန့ၣ် နီၢ်ပၤမုၣ်နီၢ်ချၢၣ်လၢအဖိမုၣ်န့ၣ်န့ၣ် အဝဲဒၣ်လဲၤအီၣ်လုၢ်ဝဲဒၣ်ထံလၢကမါတဖျၢၣ်န့ၣ်အပူၤန့ၣ် တနံၤန့ၣ်သၢဘျီ, တဘျီန့ၣ် စံၣ်လီၤဝဲဒၣ်အသးနွံဝီလၢထံကျါန့ၣ်နီၤ. အဝဲမၤဝဲဒၣ်ယၤန့ၣ် ကိးမုၢ်နံၤကိးမုၢ်နံၤဝံၤလီၤဒီး ဟဲက့ၤအီဝဲဒၣ်ဒီးကသံၣ်လၢယသ့တဖၣ်န့ၣ် ကျ့ဒုးအီဝဲဒၣ်. ဒီးဖဲန့ၣ်ယသ့တဖၣ်န့ၣ် နာ်က့သ့ၣ်န့ၣ် အဝဲကွၢ်ထွဲက့ၤဝဲဒၣ်နီၢ်ပၤမုၣ်နီၢ်ချၢၣ်လၢအဖိမုၣ်ဖဲဒဲတဖျၢၣ်ဖဲတၢ်လီၢ်တတီၤန့ၣ် ကိးမုၢ်ဆ့ၣ်ဂီၤဟါနီၤ, အိၣ်ဝဲဒၣ်ဖဲန့ၣ် ဒီးနံၤဒီးနၤ ဒီးနံၤဒီးနၤ ကိးမုၢ်ဆ့ၣ်ဂီၤဟါလီၤ. တုၤလၢတၢ်ဆၢကတီၢ်န့ၣ် ပှဲၤထီၣ်ဝဲဒၣ် 7 သီလီၤန့ၣ်နီၤ, ပမ့ၢ်ဘၣ်တဲန့ၣ် နီၢ်ပၤမုၣ်နီၢ်ချၢၣ်လၢအဖိမုၣ်န့ၣ် အတၢ်ဆူးတၢ်ဆါလၢဘၣ်ဝဲဒၣ်လၢနူၢ်တၢ်ဆါန့ၣ် ဘျါက့ၤနီၤ. တကးဒံးဘၣ်အမဲာ်ညါန့ၣ်န့ၣ်နီၤ, ဖဲန့ၣ်န့ၣ် ခီဖျိလၢယသ့တဖၣ်န့ၣ် အတၢ်စိတၢ်ကမီၤအဃိသတးန့ၣ်ဒီး နီၢ်ပၤမုၣ်နီၢ်ချၢၣ်လၢအဖိမုၣ်န့ၣ် အစုန့ၣ် ဟဲက့ၤအိၣ်ထီၣ်ကဒါက့ၤပှဲၤထီၣ်က့ၤဝဲဒၣ်ခံကပၤဒဲးနီၤ. ဒီးတုၤလၢနီၢ်ပၤမုၣ်နီၢ်ချၢၣ်လၢအဖိမုၣ်အစုန့ၣ် ဟဲက့ၤပှဲၤထီၣ်ထီၣ်ဒၣ်က့ၤဝဲဒၣ်ခံကပၤဒဲး ခီဖျိလၢယသ့တဖၣ်န့ၣ် အတၢ်စိတၢ်ကမီၤတၢ်အူတၢ်ပီတၢ်ထုကဖၣ်အဃိသတးန့ၣ်နီၤ, ဖဲန့ၣ်ဘျီဒုဒီး နီၢ်ပၤမုၣ်နီၢ်ချၢၣ်လၢအဖိမုၣ်န့ၣ် သူၣ်ခုသးခုနၤနီၤ. သူၣ်ခုသးခုလီၤဒီး အဝဲစံးဘျုးစံးဖှိၣ်က့ၤဝဲဒၣ်ယံာ်သံးတဖၣ်န့ၣ် လၢာ်သူၣ်လၢာ်သးလီၤနီၤ. အဝဲတဲဘၣ်န့ၢ်ဝဲဒၣ်ယံာ်သံးတဖၣ်န့ၣ် ယံာ်သံးဧၢ, တၢ်ဘျုးဒိၣ်မးလၢနမၤဘျါက့ၤယတၢ်ဆါ, တကးဒံးဘၣ်အမဲာ်ညါန့ၣ် ယလီၤကမၢလီၤကမၣ်ခီဖျိလၢနတၢ်စိတၢ်ကမီၤ နတၢ်ထုကဖၣ်အဃိသတးန့ၣ် ယစုန့ၣ်ဟဲက့ၤအိၣ်ပှဲၤထီၣ်ဒၣ်က့ၤဂ့ၤဂ့ၤဒ်လၢညါအသိးလီၤ. ဒီးယံာ်သံးတဖၣ်န့ၣ်ခီဒီးတဲဘၣ်န့ၢ်ဝဲဒၣ် နီၢ်ပၤမုၣ်နီၢ်ချၢၣ်လၢ်အဖိမုၣ်န့ၣ်နီၤ, ပကတဲလၢမ့ၢ်ဝဲဒၣ်ကစီၤပၤအဖိမုၣ်န့ၣ်, တၢ်ဘျုးလီၤ, တဘၣ်နီတမံၤဘၣ်. ယသးမုာ်လၢယမၤဘျါန့ၢ်ဘၣ် ကစီၤပၤဒီးနီၢ်ပၤမုၣ်အဖိမုၣ်အတၢ်ဆူးတၢ်ဆါ, ယသူၣ်မံယသးမုာ်လီၤ. ဒ်နသူၣ်ခုနသးခုအသိးန့ၣ် ယၤစ့ၢ်ကီးယသးမုာ်လီၤ. ဒီးဖဲန့ၣ်ဘျီဒီး ပမ့ၢ်ဘၣ်တဲဖဲလၢကစီၤပၤဒီးနီၢ်ပၤမုၣ်နီၢ်ချၢၣ်လၢ်အဖိမုၣ်တၢ်ဆါဘျါက့ၤဝဲဒၣ်တနံၤဃီဃီတနံၤန့ၣ်န့ၣ်နီၤ, ကစီၤပၤအပျဲၢ်န့ၣ် အိၣ်ဝဲဒၣ်လၢမုၢ်ပူၤကၠီၤပူၤန့ၣ် ဟဲဝဲဒၣ်တဂီၢ်နၤနီၤ, ဟဲဆှၢန့ၢ်ဝဲဒၣ် ကစီၤပၤအဖိမုၣ်တၢ်အီၣ်တၢ်အီနၤဧၢ. ဒီးတုၤလၢအသုသ့ၣ်ဟဲတုၤဝဲဒၣ်လၢ ပှၢ်တဘ့ၣ်န့ၣ်အပူၤလၢဒဲတဖျၢၣ်န့ၣ်ဘျီန့ၣ်နီၤ, ကစီၤပၤအပျဲၢ်ကျါန့ၣ်ဒီး ဟဲတုၤဘျီဒီးထံၣ်ဝဲဒၣ်လၢဒဲပူၤန့ၣ် အသုသ့ၣ်ကစီၤပၤအဖိမုၣ်န့ၣ် ဆ့ၣ်နီၤအိၣ်ဒီးယံာ်သံးတပၤနၤ. ဒီးဖဲန့ၣ်ဘျီဒီး ကစီၤပၤအပျဲၢ်န့ၣ် ဟဲတုၤလီၤန့ၣ်နီၤ, ဟဲကိးဝဲဒၣ်ကစီၤပၤဖိမုၣ်န့ၣ်, ကစၢ်စီၤပၤဖိမုၣ်, ကစၢ်စီၤပၤဖိမုၣ်, အခဲဒုးပဟဲကၠီၤန့ၢ်နၤတၢ်အီၣ်လီၤ, နပၢ်မၢပဟဲဆှၢန့ၢ်နၤတၢ်အီၣ်. ဒီးဖဲန့ၣ်ဘျီဒီး ကစီၤပၤဖိမုၣ်န့ၣ် အဝဲလဲၤစံၣ်လီၤလၢတၢ်ချၢလီၤဒီး ထံၣ်ဝဲဒၣ်လၢအပၢ်အပျဲၢ်ကျါန့ၣ် ဟဲကၠီၤန့ၢ်အီၤတၢ်အီၣ်နၤ. ဒီးဖဲန့ၣ်ဘျီဒီး ကစီၤပၤအပျဲၢ်ကျါန့ၣ်ခီန့ၣ် တုၤလၢထံၣ်လီၤဝဲဒၣ်အသုသ့ၣ် ကစီၤပၤအဖိမုၣ်တဂၤဒီး ကလဲၣ်အစုဟဲက့ၤထီၣ်ဒၣ်ပှဲၤပှဲၤမး, အတၢ်ဆူးတၢ်ဆါဘျါလံဧါသၢ. ဒီးဖဲန့ၣ်ဘျီဒီး ကစီၤပၤအပျဲၢ်ကျါန့ၣ် တဲဘၣ်န့ၢ်ဝဲဒၣ် ပကတဲကစီၤပၤအဖိမုၣ်န့ၣ်, အံၤ ပကစၢ်စီၤပၤဖိမုၣ်, နတၢ်ဆူးတၢ်ဆါဘျါက့ၤလံဧါ, နစုဟဲက့ၤပှဲၤထီၣ်ကဒါက့ၤလံ. ဒီးဖဲန့ၣ်ဘျီဒီး ကစီၤပၤဖိမုၣ်န့ၣ် တဲဘၣ်န့ၢ်ဝဲဒၣ် အပၢ်ပျဲၢ်န့ၣ်, မ့ၢ်ယၤဒုးခဲန့ၣ် ယတၢ်ဆူးတၢ်ဆါဘျါက့ၤလံ, ယစုဟဲက့ၤပှဲၤထီၣ်ကဒါက့ၤလံ. ခီဖျိလၢယသံးတပၤအံၤန့ၣ် မၤဘျါန့ၢ်က့ၤယတၢ်ဆါအဃိဒီး ခဲန့ၣ်ယတၢ်ဆူးတၢ်ဆါဒီးဘျါက့ၤ ယစုခံကပၤလၢာ်န့ၣ် ဟဲက့ၤပှဲၤထီၣ်ကဒါက့ၤလံ. ဖဲန့ၣ်ဘျီဒီး ကစီၤပၤအပျဲၢ်ကျါန့ၣ် အသုသ့ၣ်လီၤကမၢကမၣ်သူၣ်ခုသးခုလီၤန့ၣ်နီၤ, တဲဘၣ်န့ၢ်ဝဲဒၣ်ကစီၤပၤဖိမုၣ်န့ၣ်, အ့ ပကစၢ်စီၤပၤဖိမုၣ်ဧၢ, ပသူၣ်ခုသးခုဒိၣ်မးလၢ ပထံၣ်ဘၣ်နတၢ်ဆူးတၢ်ဆါဘျါက့ၤ, ဒီးပထံၣ်ဘၣ်က့ၤလၢနစုခံခီဟဲက့ၤထီၣ်ပှဲၤကဒါက့ၤလီၤ. အခဲဒုးပမ့ၢ်က့ၤတုၤလၢနူၢ်လၢကၠီၤဒုး ပကက့ၤတဲပၠးဘၣ်နပၢ်လၢနတၢ်ဆူးတၢ်ဆါဘျါက့ၤလံနီၤ. ဒီးဖဲန့ၣ်ဘျီဒုန့ၣ်န့ၣ်နီၤ, ပမ့ၢ်ဘၣ်တဲန့ၣ်ဒီး အဝဲဒၣ် ကစီၤပၤအပျဲၢ်ကျါန့ၣ် ဟ့ၣ်လီၤဝဲဒၣ်ကစီၤပၤဖိမုၣ်လၢတၢ်အီၣ်တၢ်အီပာ်န့ၢ်ဝဲဒၣ်တၢ်ပီးတၢ်လီမနုၤမတၤဝံၤလၢာ်လီၤန့ၣ်နီၤ, အသုသ့ၣ်န့ၣ်က့ၤက့ၤဝဲဒၣ်လၢနူၢ်လၢကၠီၤ. ဒီးကစီၤပၤအပျဲၢ်ကျါန့ၣ် တုၤလၢအသုသ့ၣ်က့ၤတုၤဝဲဒၣ်လၢနူၢ်လၢကၠီၤဘျီန့ၣ်နီၤ, ဖဲန့ၣ်ဘျီဒီးအသုသ့ၣ်က့ၤဘျီန့ၣ်ဒီး က့ၤတုၤလၢကစီၤပၤအိၣ်ဘျီန့ၣ် က့ၤတဲဘၣ်န့ၢ်ကစီၤပၤန့ၣ်, ဧၢ ကစၢ်စီၤပၤ, အခဲဒုးပဘၣ်က့ၤတဲပၠးဘၣ်နၤတၢ်ကစီၣ်အမုာ်တမံၤ. ဒီးကစီၤပၤဒီးနီၢ်ပၤမုၣ်နီၢ်ချၢၣ်လၢ်ဟးန့ၣ်ဒီး ဆ့ၣ်နီၤအိၣ်ဝဲဒၣ်လၢလီၢ်ဆ့ၣ်နီၤလၢနူၢ်ပူၤကၠီၤပူၤန့ၣ်ခီဒီး နီၢ်ပၤမုၣ်နီၢ်ချၢၣ်လၢ်န့ၣ် စံးဝဲဒၣ်အပျဲၢ်န့ၣ်, ဒီးနသုကဟဲက့ၤတဲဘၣ်နသုကစၢ်စီၤပၤလၢတၢ်ကစီၣ်အမုာ်န့ၣ် မနုၤတမံၤလဲၣ်. တၢ်ကစီၣ်အမုာ်ဒုဒ်အံၤလီၤ နီၢ်ပၤမုၣ်, နဖိမုၣ်လၢအဘၣ်တၢ်ဆါအၢ ဘၣ်နူၢ်တၢ်ဆါလၢအစုလီၤမၢ်ကွံာ်န့ၣ်တဂၤန့ၣ် ခဲန့ၣ်န့ၣ် အတၢ်ဆူးတၢ်ဆါဘျါက့ၤလံ. တနံၤညါအံၤန့ၣ် ပလဲၤဆှၢန့ၢ်အီၤတၢ်အီၣ်တၢ်အီလၢပှၢ်ဖးဒိၣ်ပူၤန့ၣ် ပထံၣ်လၢအတၢ်ဆါဘျါက့ၤ, တကးဒံးဘၣ်အမဲာ်ညါန့ၣ် အစုခံခီလၢနူၢ်အီၣ်အတိၤဂ့ၤန့ၣ် အစုခံခီန့ၣ် ဟဲပှဲၤထီၣ်က့ၤလံ. ဒီးဖဲန့ၣ်ဘျီဒီး ပမ့ၢ်ဘၣ်တဲန့ၣ် နီၢ်ပၤမုၣ်နီၢ်ချၢၣ်လၢ်ဒီးကစီၤပၤန့ၣ် တုၤလၢအသုသ့ၣ်နၢ်ဟူလီၤဝဲဒၣ်အဖိမုၣ်တၢ်ပရၢလၢအဖိမုၣ်တဂၤန့ၣ် နူၢ်တၢ်ဆါဘၣ်အီၤန့ၣ် ဘျါက့ၤ တကးဒံးဘၣ်အမဲာ်ညါန့ၣ် အစုလၢနူၢ်အီၣ်အတိၤအလီၤမၢ်သ့ၣ်တဖၣ်န့ၣ် ဟဲက့ၤထီၣ်ပှဲၤလီၤန့ၣ်နီၤ, နီၢ်ပၤမုၣ်နီၢ်ချၢၣ်လၢ်ဒီးကစီၤပၤန့ၣ် သူၣ်ခုသးခုဝဲဒၣ်တထံၣ်န့ၣ်န့ၣ်နီၤ. ဒီးဖဲန့ၣ်ဘျီဒီး အဝဲဒၣ်နီၢ်ပၤမုၣ်နီၢ်ချၢၣ်လၢ်န့ၣ် စံးဝဲဒၣ်အပျဲၢ်ကျါန့ၣ်, နသုဟဲက့ၤတဲတၢ်တခါန့ၣ် မ့ၢ်အမ့ၢ်တၢ်ကစီၣ်အမ့ၢ်အတီသပှၢ်ကတၢၢ်ဧါ, သုတဲဒၣ်န့ၣ်အနီၢ်ကီၢ်လၢ်. ဒီးအပျဲၢ်ကျါန့ၣ်ခီဒီးတဲဘၣ်န့ၢ်ဝဲဒၣ် နီၢ်ပၤမုၣ်နီၢ်ချၢၣ်လၢ်န့ၣ်, မ့ၢ်လီၤ နီၢ်ပၤမုၣ်ဧၢ, နဖိမုၣ်လၢအဘျါက့ၤတဂၤဒီး သပှၢ်ကတၢၢ်လီၤ ပထံၣ်လၢပမဲာ်. ဘၣ်မနုၤဃိလဲၣ် ဖဲလၢအဝဲအိၣ်လၢဒဲပူၤန့ၣ် အိၣ်ဝဲဒၣ်ဒီးယသံးတပၢ်လၢအသးစၢ်တဂၤ, ယသံးတပၢ်လၢအသးစၢ်တဂၤန့ၣ်န့ၣ်နီၤ, အဝဲဒၣ်အဟဲမၤဘျါန့ၢ်က့ၤနဖိမုၣ်အတၢ်ဆါ, တကးဒံးဘၣ်အမဲာ်ညါန့ၣ်န့ၣ် ခဲန့ၣ်န့ၣ် နဖိမုၣ်အစုန့ၣ် ဟဲက့ၤထီၣ်ကဒါက့ၤပှဲၤပှဲၤလံ, ခီဖျိလၢယသံးသးစၢ်တပၢ်န့ၣ် အတၢ်စိတၢ်ကမီၤလီၤ. ဒီးဖဲန့ၣ်ဘျီဒီးကစီၤပၤန့ၣ်နီၤ, အဝဲသူၣ်ခုသးခုနၤ ဒီးနီၢ်ပၤမုၣ်နီၢ်ချၢၣ်လၢ်နာ်က့သ့ၣ်န့ၣ် သူၣ်ခုသးခုလၢနၢ်ဟူဘၣ်ဝဲဒၣ် အဖိမုၣ်လၢ ဘၣ်ဝဲဒၣ်နူၢ်တၢ်ဆါတဂၤ တၢ်ဆူးတၢ်ဆါဘျါက့ၤနီၤ. ဒီးဖဲန့ၣ်ဘျီဒီး နီၢ်ပၤမုၣ်နီၢ်ချၢၣ်လၢ်န့ၣ် တဲဘၣ်န့ၢ်ဝဲဒၣ် အပျဲၢ်န့ၣ် ကဲ, အခဲဒုး သုဟဲက့ၤတဲဘၣ်ယၤလၢယဖိမုၣ်န့ၣ် အတၢ်ဆူးတၢ်ဆါဘျါက့ၤ, ခီဖျိလၢယသ့းသးစၢ်တပၤန့ၣ် မၤဘျါက့ၤတၢ်ဆါဒုး လဲၤတဘၣ်ဘၣ်သ့ၣ်သ့ၣ် ယဖိမုၣ်ဒီးယသ့းသးစၢ်တပၤဒုး ကအဲၣ်လီၤသးလံ. အဃိန့ၣ် လဲၤပိာ်ကၠိန့ၢ်က့ၤယဖိမုၣ်ဒီးယသ့းတပၤန့ၣ်န့ၣ် မၢဟဲက့ၤက့ၤလၢယအိၣ်, လဲၤကိးန့ၢ်ယၤခံဂၤလၢာ်, ဟဲက့ၤကိးန့ၢ်က့ၤလၢနူၢ်ပူၤကၠီပူၤအံၤနီၤ. ပှၢ်မ့ၢ်တၢ်တဝီညါန့ၣ်န့ၣ် နီၢ်ပၤမုၣ်နီၢ်ချၢၣ်လၢ်န့ၣ် တုၤလၢဝဲဟ့ၣ်လီၤတၢ်ကလုၢ်လၢ မၢအပျဲၢ်လဲၤပိာ်ကၠိန့ၢ်က့ၤဝဲဒၣ်အဖိမုၣ်ဒီးယသ့းသးစၢ်တပၤန့ၣ်ဘျီန့ၣ်နီၤ, ဖဲန့ၣ်ဘျီဒီးပှၤသုးမုၢ်သ့ၣ်ဘိကျါန့ၣ် လဲၤထီၣ်ဒီးဝဲဒၣ်လၢပှၢ်ဖးဒိၣ်ဘျီဒီး လဲၤပိာ်ကၠိန့ၢ်က့ၤဝဲဒၣ်စီၤပၤဒီးနီၢ်ပၤမုၣ် နီၢ်ချၢၣ်လၢ်အဖိမုၣ်တဂၤလၢအိၣ်ဝဲဒၣ်လၢပှၢ်ဖးဒိၣ်ပူၤန့ၣ်နီၤ. ဒီးဖဲန့ၣ်ဘျီဒီးစီၤပၤပျဲၢ်ကျါန့ၣ် လဲၤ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 ထီၣ်တုၤဝဲဒၣ်လၢပှၢ်ဖးဒိၣ်ပူၤလၢ ပကတဲ စီၤပၤဖိမုၣ်အိၣ်ဝဲဒၣ်ဖဲဒဲတဖျၢၣ်အပူၤဒီးယသ့းသးစၢ်တပၤလီၤန့ၣ်နီၤ. ဖဲန့ၣ်ဘျီဒီးစီၤပၤပျဲၢ်ကျါန့ၣ် လဲၤတဲဘၣ်န့ၢ်ဝဲဒၣ်စီၤပၤဖိမုၣ်န့ၣ်, ပကစၢ်စီၤပၤဖိမုၣ်ဧၢ, အခဲနမိၢ်ဒီးနပၢ်န့ၣ် အမၢလီၤက့ၤနၤလံ. နမိၢ်ဒီးနပၢ်နၢ်ဟူဝဲဒၣ်လၢ နတၢ်ဆူးတၢ်ဆါဘျါက့ၤအဃိသတးန့ၣ်ဒီးခဲန့ၣ်န့ၣ်နီၤ, နမိၢ်ဒီးနပၢ်မၢလီၤက့ၤနၤလၢနကက့ၤလၢအအိၣ်, ဒီးခဲန့ၣ် မၢနက့ၤကိးဃုာ်ဒီးယသ့းသးစၢ်တပၤအံၤ. ဒီးဖဲန့ၣ်ဘျီဒီး ပမ့ၢ်ဘၣ်တဲန့ၣ်နီၤ, အဝဲဒၣ် ကစီၤပၤဖိမုၣ်န့ၣ်ဒီးတုၤလၢနၢ်ဟူလီၤဝဲဒၣ်အပၢ်အခ့အပှၤအပျဲၢ်အဘီၣ်သ့ၣ်တဖၣ်န့ၣ် ဟဲကိးက့ၤအီၤလၢ ကဘၣ်က့ၤက့ၤလၢအမိၢ်အပၢ်အိၣ်လၢနူၢ်လၢကၠီၤလၢခူပူၤဝ့ၢ်ပူၤလီၤန့ၣ်နီၤ, ကစီၤပၤဖိမုၣ်န့ၣ် အဝဲတဲဘၣ်န့ၢ်ဝဲဒၣ်ယသ့းသးစၢ်တပၤန့ၣ်, ကၠီယသ့းဧၢ, အခဲဒုး ဒ်နနၢ်ဟူအသိးလီၤ. ယမိၢ်ဒီးယပၢ်မၢလီၤဝဲဒၣ် အခ့အပှၤအပျဲၢ်အဘီၣ်အသုးမုၢ်သ့ၣ်ဘိလၢ မၢပှၤဟဲပိာ်ကၠိနၤဒီးယၤဒီး ခဲန့ၣ်နၤဒုးနကဘၣ်လဲၤပိာ်ယခံလီၤ. ခီဖျိလၢနမၤဘျုးမၤဖှိၣ်ဘၣ်ယၤ, ဒီးနမၤဘျါန့ၢ်က့ၤယတၢ်ဆူးတၢ်ဆါလၢပှၤမၤဘျါတသ့နီတဂၤဘၣ်ဒီး နမၤဘျါသ့အဃိသတးန့ၣ် ခဲန့ၣ်ဒုးနကဘၣ်က့ၤပိာ်ယခံလၢယနူၢ်ယကၠီၤလီၤ. ဒီးဖဲန့ၣ်ဘျီဒီးယသ့းသးစၢ်တပၤန့ၣ်ခီဒုန့ၣ်န့ၣ် မ့ၢ်ဘၣ်တဲန့ၣ်ဒီး အဝဲနာ်က့သ့ၣ်န့ၣ်ဒီး အဲၣ်ဘၣ်ဝဲဒၣ်စီၤပၤဖိမုၣ်က့နီၤ. ဒီးဖဲန့ၣ်ဘျီဒုန့ၣ်ဒီး ယသ့းသးစၢ်တပၤဒီး တုၤလၢစီၤပၤဖိမုၣ်ကိးလီၤဘျီဒီး အဝဲပိာ်လီၤဝဲဒၣ်စီၤပၤဖိမုၣ်အခံန့ၣ်, ဒီးစီၤပၤဖိမုၣ်ဒီးယသ့းသးစၢ်တပၤန့ၣ်ခီန့ၣ် ပမ့ၢ်ဘၣ်တဲန့ၣ်န့ၣ်နီၤ အသုသ့ၣ်န့ၣ်အဲၣ်ဘၣ်လိာ်သးလံ နာ်သက့ဟီဒီးတဲဖျါလိာ်သးတဘူၣ်ဘၣ်နီၤ. ဒီးဖဲန့ၣ်ဘျီဒုန့ၣ်ဒီး အဝဲဒၣ် စီၤပၤဖိမုၣ်ဒီးယသ့းသးစၢ်တပၤန့ၣ် ကိးအီၤသးဘျီဒီး ပိာ်ထီၣ်ဝဲဒၣ် ကစီၤပၤအခ့အပှၤအပျဲၢ်အဘီၣ်ခံဘျီဒီး အသုသ့ၣ်က့ၤက့ၤဝဲဒၣ်လၢနူၢ်လၢကၠီၤ, တုၤလၢအသုသ့ၣ်က့ၤက့ၤဝဲဒၣ်လၢနူၢ်လၢကၠီၤလီၤန့ၣ်နီၤ, ဖဲန့ၣ်ဘျီဒုန့ၣ်ဒီး ပမ့ၢ်ဘၣ်တဲန့ၣ်န့ၣ် အဝဲဒၣ်ကစီၤပၤဖိမုၣ်ဒီးယသ့းသးစၢ်တပၤန့ၣ် က့ၤတုၤလၢနူၢ်လၢကၠီၤလီၤန့ၣ်နီၤ, မ့မ့ၢ်လၢစီၤပၤဒီးနီၢ်ပၤမုၣ်နီၢ်ချၢၣ်လၢ်ဒီး တုၤလၢထံၣ်လီၤဝဲဒၣ်အဖိမုၣ်ဟဲက့ၤဝဲဒၣ် ဒီးက့ၢ်ဂီၤလၢလၢပှဲၤပှဲၤ စုပှဲၤထီၣ်တၢ်ဆူးတၢ်ဆါဘျါက့ၤလီၤန့ၣ်နီၤ, စီၤပၤဒီးနီၢ်ပၤမုၣ်နီၢ်ချၢၣ်လၢ်န့ၣ် သူၣ်ခုသးခုလီၤန့ၣ် ဖီၣ်ဃုလီၤဝဲဒၣ်အဖိမုၣ်တဂၤန့ၣ်, ဒီးဖဲန့ၣ်ဘျီဒုန့ၣ်ဒီး အဝဲဒၣ် ပမ့ၢ်ဘၣ်တဲန့ၣ် စီၤပၤဒီးနီၢ်ပၤမုၣ်ဒီးအသုဖိမုၣ်န့ၣ်နီၤ ပှဲၤဒီးတၢ်သူၣ်ခုသးခုလီၤ. ဒီးဖဲန့ၣ်အဆၢကတီၢ်န့ၣ်နီၤ အဖိမုၣ်ခီဒီးတဲဘၣ်န့ၢ်ဝဲဒၣ် အပၢ်ကစီၤပၤဒီး အဝဲဒၣ်အမိၢ်လၢမ့ၢ်ဝဲဒၣ်နီၢ်ချၢၣ်လၢ်န့ၣ်, မိၢ်ဧၢ ပၢ်ဧၢ, အခဲဒုးယဘၣ်စံးဘျုးစံးဖှိၣ်က့ၤ ယယသ့းတပၤ ယယသ့းသးစၢ်တပၤလၢမၤဘျါန့ၢ်က့ၤယတၢ်ဆူးတၢ်ဆါလၢာ်သူၣ်လၢာ်သးဒီဖျၢၣ်လီၤ. အခဲဒုးယစံးဘျုးဘၣ်အီၤလၢာ်သူၣ်လၢာ်သးဒီဖျၢၣ်လီၤ. နာ်သက့ခီန့ၣ်နီၤ လၢပဝဲခံဂၤအဘၢၣ်စၢၤဒုး ပတၢ်ဘၣ်ထွဲလၢပအဲၣ်ဘၣ်လီၤပသးဒုးအိၣ်လီၤ. အဃိဒီးမ့ၢ်သ့မ့ၢ်ဘၣ်န့ၣ်န့ၣ် ယၤဒီးကၠီယသ့းတပၤဒုး ပဘၣ်သးဒုးတ့ဒုးဖျီက့ၤပသး. ဒီးဖဲန့ၣ်ဘျီဒီး ယသ့းတပၤန့ၣ် နာ်က့သ့ၣ်န့ၣ် တုၤလၢအဝဲနၢ်ဟူလီၤဝဲဒၣ်စီၤပၤဖိမုၣ်တဲတၢ်ကတိၤယၤဘျီန့ၣ်နီၤ, ဖဲန့ၣ်ဘျီဒီး အဝဲဖုးဘၣ်သးက့နၤ, နာ်က့ဟီန့ၣ် ပမ့ၢ်ဘၣ်တဲယသ့းသးစၢ်တပၤန့ၣ်ခီန့ၣ် အဝဲအဲၣ်ဘၣ်စီၤပၤဖိမုၣ်က့နီၤ. ဒီးဖဲန့ၣ်ဘျီဒီးစီၤပၤန့ၣ် အဝဲတဲဘၣ်န့ၢ်ဝဲဒၣ်အဖိမုၣ်န့ၣ်, တၢ်တခါန့ၣ်ဒုး အိၣ်လၢဖိမုၣ်စုပူၤလီၤ. ခဲန့ၣ်န့ၣ် ပၢ်သးမုာ်လၢဖိမုၣ်တၢ်ဆါဘျါ, ပိာ်ခွါတဂၤလၢမၤဘျါန့ၢ်က့ၤနတၢ်ဆါန့ၣ်ဒုး ဖိမုၣ်မ့ၢ်ဘၣ်သးဒုးတ့ဒုးဖျီသးန့ၣ် ပၢ်တတဲအါတဲစှၤတၢ်နီတမံၤဘၣ်. နာ်သက့ခီန့ၣ် တချုးလၢဖိမုၣ်ကဒုးတ့ဒုးဖျီသးဒံးဘၣ်ဒီး ဒ်သိးလၢဖိမုၣ်တဘၣ်ကွၢ်ဆၢၣ်မဲာ်တၢ်ဒဲးတိၢ်ဒဲးဘးဒ်သိးပၢ်ဘၣ်န့ၣ်, လၢတၢ်တ့တၢ်ဖျီတဘျီညါ လုၢ်လၢ်ထူသနူဒုး ပၢ်ကဘၣ်က့ၤကးပၠးဝဲနဖုတဘျီနၤ. လၢညါခါန့ၣ်န့ၣ် ပၢ်အဲၣ်လိာ်သးဒီးနမိၢ်န့ၣ် ပၢ်တဒိကနၣ်ဝဲဒၣ်နဖုအတၢ်ကတိၤဘၣ်အဃိဒီး ပၢ်ဒိးန့ၢ်ဘၣ်ဝဲဒၣ်တၢ်ဒဲးဘးလၢနဒိးန့ၢ်ဘၣ်တၢ်ဆါ. အခဲဒုးနမ့ၢ်ကဒုးတ့ဒုးဖျီသးဒီးယသ့းတပၤအံၤန့ၣ် ပၢ်ကက့ၤသံကွၢ်ဝဲဒၣ်နဖုလၢ မ့ၢ်ပကဘၣ်လူၤပိာ်ထွဲဝဲဒၣ်လုၢ်လၢ်ထူသနူတၢ်စူၢ်တၢ်နာ်ဒ်လဲၣ်တကလုာ်လဲၣ်. ဒီးဖဲန့ၣ်ဘျီန့ၣ်န့ၣ်နီၤ ကစီၤပၤန့ၣ်ဒီး အဝဲကဒုးတ့ၢ်ဒုးဖျီက့ၤဝဲဒၣ်အဖိမုၣ်နၤနီၤ. ဒီးမ့မ့ၢ်လၢနီၢ်ပၤမုၣ်နီၢ်ချၢၣ်လၢ်ခီဒီး တဲဘၣ်န့ၢ်ဝဲဒၣ်အဝၤကစီၤပၤန့ၣ်, ယဝၤဧၢ, နမ့ၢ်ကဒုးတ့ၢ်ဒုးဖျီနဖိမုၣ်ဒီး နကဘၣ်က့ၤသံကွၢ်ဝဲဒၣ်လုၢ်လၢ်ထူသနူတၢ်စူၢ်တၢ်နာ်လၢပကဘၣ်ဒုးတ့ၢ်ဒုးဖျီဝဲဒၣ်နဖိမုၣ်ဒ်လဲၣ်ဒ်လဲၣ်နီၤ. ခဲမုၢ်ကပတဆၢမုၢ်လၢ်လၢ နဖိမုၣ်ကဘၣ်ကွၢ်ဆၢၣ်မဲာ်ဝဲဒၣ်တၢ်ဒဲးတိၢ်ဒဲးဘးဒ်သိးနၤဒ်ယၤဘၣ်. ပှၢ်မ့ၢ်တၢ်တဝီညါန့ၣ်ဘျီဒုန့ၣ်န့ၣ် ကစီၤပၤန့ၣ်န့ၣ် အဝဲ ပကတဲအမၢလီၤဝဲဒၣ်အမံၤပှၢ်ပိာ်မုၣ်ပိာ်ခွါနၤ. ဒီးကစီၤပၤန့ၣ် အဝဲမၢလီၤဝဲဒၣ်အမံၤပှၢ်ပိာ်မုၣ်ပိာ်ခွါလၢ ပကတဲကဒုးတ့ၢ်ဒုးဖျီက့ၤဝဲဒၣ်အဖိမုၣ်နၤဧၢနီၤ. ဒီးဖဲန့ၣ်ဘျီဒီးကစီၤပၤန့ၣ် တုၤလၢအဝဲမၢလီၤဝဲဒၣ်အမံၤပှၢ်ပိာ်မုၣ်ပိာ်ခွါလီၤန့ၣ်နီၤ, ဖဲန့ၣ်ဘျီဒုန့ၣ်ဒီး ပမ့ၢ်ဘၣ်တဲန့ၣ် နီၢ်ချၢၣ်လၢ်အမိၢ်ပၢ်န့ၣ်ဟဲလံနၤ. နီၢ်ချၢၣ်လၢ်အမိၢ်ပၢ်န့ၣ်ဟဲလီၤဒီး ဖဲန့ၣ်ဘျီန့ၣ်နီၤ ကစီၤပၤန့ၣ်စံးဝဲဒၣ်နီၢ်ချၢၣ်လၢ်အမိၢ်ပၢ်န့ၣ်, ယမံၤပှၢ်ပိာ်မုၣ်ပိာ်ခွါဧၢ, အခဲအံၤဒုနလံၤမုၣ်တဂၤန့ၣ် ပကဒုးတ့ၢ်ဒုးဖျီအီၤလီၤ. လၢပကဒုးတ့ၢ်ဒုးဖျီဝဲဒၣ်နလံၤမုၣ်တၢ်တဘျီညါန့ၣ် မ့ၢ်ပကဘၣ်လူၤပိာ်ထွဲဝဲဒၣ်တၢ်စူၢ်တၢ်နာ်လုၢ်လၢ်ထူသနူဒ်လဲၣ်တကလုာ်လဲၣ်. ဒီးဖဲန့ၣ်ဘျီဒီး ပမ့ၢ်ဘၣ်တဲနီၢ်ချၢၣ်လၢ်အမိၢ်ပၢ်န့ၣ်နီၤ တဲဘၣ်န့ၢ်ဝဲဒၣ်အမါကစီၤပၤန့ၣ်, ဒ်သိးလၢပလံၤမုၣ်ကဒုးတ့ၢ်ဒုးဖျီဘၣ်သးဂ့ၤဂ့ၤ ဒီးခါဆူညါကဆီဟံၣ်ဆီဃီဘၣ်ဂ့ၤဂ့ၤအဂီၢ်န့ၣ်, လၢအတၢ်တ့တၢ်ဖျီအဂီၢ်န့ၣ် နကဘၣ်မၢဝဲဒၣ် ပှၤဘၣ်ဒိဝဲဒၣ်သ့းဒိ, ပှၤဘၣ်ဒိဝဲဒၣ်သ့းဒိန့ၣ်န့ၣ်နီၤ ဟံၣ်တဖျၢၣ်တဒိ ဟံၣ်တဖျၢၣ်တဒိန့ၣ် ကဘၣ်ဟဲကၠီၤဝဲဒၣ်. ဝံၤဘျီဒီး ပှၤကဘၣ်ဒိလီၤဝဲဒၣ်ထိး, ပှၤကိးဂၤဒဲးလၢမ့ၢ်ဟဲလၢနဖိမုၣ်အတၢ်တ့တၢ်ဖျီအံၤန့ၣ်, ဒီးလၢယလံၤမုၣ်အတၢ်တ့တၢ်ဖျီလၢပှၤမ့ၢ်ဟဲတၢ်တဘျီညါအံၤန့ၣ် ပှၤကိးဂၤဒဲးလၢဟဲန့ၣ် ကဘၣ်အီဝဲဒၣ်သ့းဒိန့ၣ် တဂၤန့ၣ်တကွံာ် တဂၤန့ၣ်တကွံာ်, ပှၤကဘၣ်ရဲၣ်လီၤဝဲဒၣ်သ့းဒိန့ၣ် တကတံၤတကတံၤတကတံၤ စးထီၣ်ဝဲဒၣ်လၢတၢ်တ့တၢ်ဖျီအလီၢ်န့ၣ် ကဘၣ်တုၤဝဲဒၣ်လၢနနူၢ်ခိၣ်ထီၣ်လၢပဲတြီထံးန့ၣ်, ပှၤလၢဟဲကိးဂၤဒဲးန့ၣ် ကဘၣ်ဟဲအီဝဲဒၣ်တကတံၤန့ၣ် တဂၤန့ၣ်တကွံာ် တဂၤန့ၣ်တကွံာ်လီၤ. ဒီးအဂၤတမံၤန့ၣ်နီၤ, ဒီးထိးညၣ်န့ၣ် သုကဘၣ်ကတဲာ်ကတီၤလၢလၢပှဲၤပှဲၤလီၤ. ဒီးဖဲန့ၣ်ဘျီဒီး တုၤလၢပကတဲကစီၤပၤအဝဲဒၣ်အမံၤပှၢ်ပိာ်ခွါန့ၣ် တဲလီၤဝဲဒၣ်လၢပှၤကဘၣ်မၤဝဲဒၣ်ကၢအံၤကၢအံၤဘၣ်ဘျီန့ၣ်နီၤ, ကစီၤပၤဒီးနီၢ်ပၤမုၣ်နီၢ်ချၢၣ်လၢ်န့ၣ် မၢလီၤဝဲဒၣ်အထံဖိကီၢ်ဖိဒီးအပှၤသုးမုၢ်သံၣ်ဘိသ့ၣ်တဖၣ်န့ၣ် ကတဲာ်ကတီၤဒိဝဲဒၣ်သ့းဒိ ဟံၣ်တဖျၢၣ်တကတံၤ ဟံၣ်တဖျၢၣ်တကတံၤနီၤ. ဒီးဖဲန့ၣ်ဘျီဒီး ပမ့ၢ်ဘၣ်တဲန့ၣ်နီၤ ကစီၤပၤဒီးနီၢ်ပၤမုၣ်နီၢ်ချၢၣ်လၢ်န့ၣ် ဘိးဘၣ်သ့ၣ်ညါလီၤဝဲဒၣ်လၢ ကဒုးတ့ၢ်ဒုးဖျီက့ၤဝဲဒၣ်အဖိမုၣ်ဒီးယံာ်သံးသးစၢ်တပၤန့ၣ်လီၤနီၤ. ဒီးတုၤလၢဖဲန့ၣ်ဘျီဒီး ပမ့ၢ်ဘၣ်တဲန့ၣ်နီၤ တၢ်တ့တၢ်ဖျီမုၢ်နံၤမုၢ်သီဘၣ်ဝဲဒၣ်တနံၤဃီဃီဘျီဒုန့ၣ်ဒီး ပှၤထံဖိကီၢ်ဖိကမျၢၢ်ဟဲဝဲဒၣ်ဒီဒူၣ်လၢပှၤကဒုးတ့ၢ်ဒုးဖျီဝဲဒၣ်ကစီၤပၤအဖိမုၣ်န့ၣ်လီၤ. ကစီၤပၤအဖိမုၣ်ဒီးယံာ်သံးတပၤနီၤနီၤ. ဒီးတုၤလၢတၢ်တ့တၢ်ဖျီဘၣ်ဘျီဒုန့ၣ်န့ၣ်နီၤ ပမ့ၢ်ဘၣ်တဲဖဲန့ၣ်ဘျီဒုန့ၣ်ဒီး ယံာ်သံးတပၤန့ၣ်န့ၣ် အဝဲဒၣ် ပကတဲဒုးတ့ၢ်ဒုးဖျီဘၣ်က့ၤဝဲဒၣ်အသးဒီး စီၤပၤဒီးနီၢ်ပၤမုၣ်နီၢ်ချၢၣ်လၢ်အဖိမုၣ်ဂ့ၤဂ့ၤဝါဝါ, ဒီးမ့မ့ၢ်လၢနီၢ်ချၢၣ်လၢ်အမိၢ်ပၢ်နာ်က့ၤသ့ၣ်ဒီး သးခုဝဲဒၣ်လၢနီၤ ထံၣ်ဘၣ်ဝဲဒၣ်လၢ အလံၤမုၣ်တၢ်တ့တၢ်ဖျီတဘျီညါန့ၣ် လူၤပိာ်ထွဲဝဲဒၣ်အသုသ့ၣ်လုၢ်လၢ်ထူသနူ ဒီးအဝဲသ့ၣ်သးခုလၢချုးန့ၢ်ဘၣ်ဝဲဒၣ်အလံၤမုၣ်တၢ်တ့တၢ်ဖျီန့ၣ်လီၤနီၤ. ဒီးစးထီၣ်မုၢ်တနံၤဖဲန့ၣ်ဒီးဆူညါဘျီန့ၣ်နီၤ နီၢ်ချၢၣ်လၢ်အမိၢ်ပၢ်အံၤန့ၣ် သူၣ်ခုသးခုသးမံက့ၤဝဲဒၣ်ထံၣ်ဘၣ်ဝဲဒၣ်လၢ အလံၤမုၣ်န့ၣ် တၢ်တ့တၢ်ဖျီန့ၣ်နီၤ လူၤပိာ်ထွဲဝဲဒၣ်အသုသ့ၣ်လုၢ်လၢ်ထူသနူအတၢ်စူၢ်တၢ်နာ်, ဒီးအဖိမုၣ်လၢဒုးတ့ဒုးဖျီဘၣ်သးဒီးကစီၤပၤတဂၤန့ၣ် မ့ၢ်တလူၤပိာ်ထွဲဝဲဒၣ်အသုသ့ၣ်လုၢ်လၢ်ထူသနူတၢ်စူၢ်တၢ်နာ်ဘၣ်ဆၣ်သနာ်က့သ့ၣ်န့ၣ်နီၤ အခဲအံၤန့ၣ်န့ၣ်နီၤ အဝဲဒၣ်နီၢ်ချၢၣ်လၢ်အမိၢ်ပၢ်န့ၣ် တဲဘၣ်န့ၢ်ဝဲဒၣ်နီၢ်ချၢၣ်လၢ်ဒီးကစီၤပၤန့ၣ် သုဝဲဒၣ်န့ၣ် သုတၢ်ဒဲးဘးလၢသုတူၢ်ဘၣ်န့ၣ်န့ၣ် အပူၤဖျဲးက့ၤလံ, ဒီးသုဖိမုၣ်ဘၣ်ဝဲဒၣ်တၢ်ဆူးတၢ်ဆါအၢန့ၣ် ဘျါက့ၤလံ. ခဲအံၤန့ၣ်ဒီး သုဖိမုၣ်နာ်က့ၤသ့ၣ်ဒီး လူၤပိာ်ထွဲမၤထွဲဝဲဒၣ်ပတၢ်စူၢ်တၢ်နာ်လၢ ပစူၢ်ပနာ်ဝဲဒၣ်လၢအသုသ့ၣ်ကဘၣ်ဒုးတ့ဒုးဖျီဝဲဒၣ်သးအက့ၢ်အဂီၤဒ်အံၤဒ်နုၤအဃိသတးန့ၣ်ဒီး ယတူၢ်လိာ်ဝဲဒၣ် တၢ်တ့တၢ်ဖျီတဘျီညါလၢပှဲၤဒီးတၢ်သူၣ်ခုသးခုလီၤနီၤ. ဒီးဖဲန့ၣ်ဘျီဒီး ပမ့ၢ်ဘၣ်တဲစးထီၣ်မုၢ်တနံၤဖဲန့ၣ်ဒီးဆူညါဘျီန့ၣ်နီၤ နီၢ်ချၢၣ်လၢ်အမိၢ်ဒီးအပၢ်နီၤ ပမ့ၢ်ဘၣ်တဲန့ၣ် နီၢ်ချၢၣ်လၢ်ဒီးကဲလီၤဝဲဒၣ်နီၢ်ပၤမုၣ်နီၤ အဝဲဒၣ်န့ၢ်ဘၣ်ဝဲဒၣ်အဝၤလၢကစီၤပၤ ဒီးနီၢ်ချၢၣ်လၢ်နာ်က့ၤသ့ၣ်ဒီး န့ၢ်ဘၣ်ဝဲဒၣ်အဖိမုၣ်တဂၤဒီးအမါတဂၤလၢမ့ၢ်ဝဲဒၣ်ယံာ်သံးတပၤနီၤ. ဒီးယံာ်သံးတပၤန့ၣ်နာ်က့ၤသ့ၣ်န့ၣ် တုၤလၢအဝဲန့ၢ်ဘၣ်ဝဲဒၣ်အမါလၢစီၤပၤအဖိမုၣ်လၢမ့ၢ်ဝဲဒၣ်နီၢ်ပၤမုၣ်နီၢ်ချၢၣ်လၢ်အဖိမုၣ်လီၤန့ၣ်နီၤ အဝဲသ့ၣ်စုၣ်သ့ၣ်ခီၣ်က့ၤ ဘၣ်ထွဲဘၣ်ဃးလၢယသံးအတၢ်ဘူၣ်တၢ်ဘါသ့ၣ်တဖၣ်န့ၣ် ခဲလၢာ်ခဲဆ့ဘျီဒီး အိၣ်က့ၤဝဲဒၣ်လၢကၠီၤလိၣ်ကၠီၤပၤအနူၢ်ပူၤကၠီပူၤန့ၣ်လီၤ. စးထီၣ်မုၢ်တနံၤဖဲန့ၣ်ဒီးဆူညါဘျီဒီး အဝဲဒၣ်ပကတဲကၠီၤပၤဒီးနီၢ်ပၤမုၣ်နီၢ်ချၢၣ်လၢ်အမိၢ်အပၢ်ခံခီယၢ်ပၤန့ၣ်နီၤ ဒီးဖိဒီးလံၤခဲလၢာ်ခဲဆ့န့ၣ် အိၣ်က့ၤဝဲဒၣ်ပှဲၤဒီးတၢ်သးတဖျၢၣ်ဃီ ပှဲၤဒီးတၢ်အဲၣ်တၢ်ကွံလၢနူၢ်ပူၤကၠီပူၤမုာ်မုာ်ခုၣ်ခုၣ်န့ၣ်လီၤ. ဒီပုၢ်ဒီဝဲၢ်သ့ၣ်ဧၢနီၤ, ပှၤပတီၢ်မုၣ်ဖိနီၢ်ချၢၣ်လၢ်န့ၢ်ဘၣ်ဝဲလၢကစီၤပၤကဲထီၣ်က့ၤဝဲဒၣ်နီၢ်ပၤမုၣ်အတၢ်တဲပူတၢ်လၢပျၢၤတယုၢ်ဒုဒီးကတၢၢ်က့ၤဝဲဒၣ်ဖဲန့ၣ်လီၤ. ဒီးလၢလီၢ်ခံကတၢၢ်န့ၣ်နီၤ, ယသးအိၣ်ဃ့သကွံကညးဘၣ်ဒီပုၢ်ဒီဝဲၢ်လၢ ယတၢ်ပိၢ်တၢ်တဲလဲၤသးတဘျုးတသီလီၤတိၢ်လၢအတဲာ်ကမူးကမၣ်မ့ၢ်အိၣ်န့ၣ်နီၤ, ဝံသးစူၤကွၢ်ကပၤဘၣ်ယတၢ်ဂံၢ်စၢ်ဘါစၢ်န့ၣ်တက့ၢ်. အါန့ၢ်န့ၣ်န့ၣ်နီၤ, တၢ်ဒိၣ်ကတၢၢ်န့ၣ် ယသးအိၣ်ကတိၤစံးဘျုးဘၣ်ဒီပုၢ်ဒီဝဲၢ်မုၢ်ဂၢ်ဖါတံၢ်ကိးဒံနီၢ်ဂၤဒဲး လၢဟဲနုာ်လီၤဒိကနၣ်ယတၢ်တဲပူတၢ်လၢပျၢၤလၢဆၢကတီၢ်နၣ်ရံၣ်ခဲအံၤ, မ်သုကမၤန့ၢ်အီၣ်ကဲပူၤဒုၣ်ပူၤဒါအိၣ်ဆူၣ်အိၣ်ချ့ကိးဒံနီၢ်ဂၤဒဲးန့ၣ်တက့ၢ်. တၢ်ဘျုး.